ကဲ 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 ကဲ, ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါဒုးနီၤ ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒုးနီၤ ပကဟဲတဲပၠး တမူတကိးမုၢ်ဂၤဖးတံၢ် ဖံဖံဖုဖုလၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖျၢၣ်န့ၣ် ကိးဒၣ်မံၤလၢနတဲ ကၠီဖီၣ်ဃဲနီၤ ဒီးအမိၢ်မုၣ်ကမဲ, ဒီးမ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤနီၤ ကမၤသးဒ်လဲၣ်နီၤ ပတသ့ၣ်ညါဘၣ်နီၤ တမူတကိး မုၢ်ဂၤဖးတံၢ် ဖံဖံဖုဖုလၢဟဲဒိကနၣ်စၢၤ ယတၢ်လၢပျၢၤသ့ၣ်တဖၣ်နီၤ ပဆိကမိၣ်ဒုးနီၤ ပတမၤယံာ် ပတမၤနီၢ်ပသးလၢၤဘၣ် ဒီးပကလဲၤညီလၢ ကၠီဖီၣ်ဃဲဒီးအမိၢ်မုၣ်ကမဲအဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, လၢနတဲကစၢၢ်ခိၣ်န့ၣ် သဝီအိၣ်ဒီးဝဲဒၣ်တဖျၢၣ်ယဲနီၤ, ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီး ပှၤဒီဖိမိၢ်န့ၣ်ခံဂၤယဲနီၤ, မ့မ့ၢ်လၢအပၢ်ဒုးနီၤ တအိၣ်လၢၤဘၣ်နီၤ, အိၣ်တ့ၢ်က့ၤဝဲနတဲဒီဖိမိၢ်ခံဂၤန့ၣ်နီၤ, အဖိရၤန့ၣ်ဒုး ဖဲန့ၣ်ဆၢကတီၢ်ဒီးကအိၣ်ဝဲဒၣ်ဖဲနတဲ ယဲၢ်နံၣ်အဃုနံၣ်ဧါန့ၣ်နီၤ, အိၣ်က့ၤဝဲဒၣ်ဒီးအမိၢ်န့ၣ်နီၤ, ဖဲအဖိန့ၣ်ဒုး နီၢ်ဆံးဆၢကတီၢ်န့ၣ်ဒုး တၢ်လၢနတဲ မိၢ်ရၤန့ၣ်ဒုးနီၤ ပှၤဘၣ်လုၢ်ဒိၣ်ထီၣ်ဝဲအဖိရၤန့ၣ်နီၤ လၢတၢ်နးတၢ်ဖှီၣ်အပူၤန့ၣ်ဒီး တဘျီတခီၣ်ဒီးနီၤ အီၣ်ဘၣ်အီဘၣ်ဒီးနတဲတဘျဲယဲၢ်ဘၣ် ဒီးတဘျီတခီၣ်ဒီး အီၣ်ဘၣ်အီဘၣ်ဒီးဘျဲယဲၢ်နီၤ, တၢ်တဲဒီးဝဲဒ်သိးလၢ နတဲမိၢ်မုၣ်ကမဲနၤန့ၣ် ကွၢ်ဝဲဒၣ်အဖိန့ၣ်နီၤ, နတဲတနံၣ်ဘၣ်တနံၣ်နီၤ တလါဘၣ်တလါ အနံၣ်ယဲၢ်အလါအီၤန့ၣ် ဒ်သိးလၢနတဲဖိခွါဖိဖိၣ်ဃဲတဂၤန့ၣ်နီၤ တထံၣ်ညါန့ၣ်နီၤ ဖိသၣ်ခွါထီၣ်လံနီၤ, တုၤလၢဖိသၣ်ခွါထီၣ်တထံၣ်ညါန့ၣ်ဒီး တဲဝဲအမိၢ်န့ၣ် မိၢ်နီၤ တၢ်တထံၣ်ညါဒီး မ့မ့ၢ်ဒ်သိးလၢယၤဒုး ယဒိၣ်တုာ်ယခိၣ်ပှဲၤလံ တဲဝဲတထံၣ်ညါဒီး ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ်ဒုးနီၤ နတလိၣ်ဖံး နတလိၣ်မၤလၢၤဘၣ်တဲဝဲ, ယကဖံးယကမၤက့ၤဒၣ်ဝဲနီၤ ဘၣ်ဃးလၢတၢ်မၤအီၣ်စ့မၤအီၣ်နၤသ့ၣ်တဖၣ်န့ၣ်နီၤ, ဒီးနီၤ အမိၢ်န့ၣ်နီၤ တတဲပိၢ်တဲအီၤနီတမံၤယဲၢ်ဘၣ် ဒီးအမိၢ်တဲအီၤဒီး နမ့ၢ်မၤဒီး နမၤယၤတဘၣ်တၢ်နီတမံၤဘၣ် ဒီးဘၣ်တနံၤန့ၣ်နီၤ အဝဲလဲၤလီၤဝဲဒၣ်ဒ်သိးလၢနတဲသဝီပူၤန့ၣ်နီၤ တၢ်လၢနတဲဖိၣ်ဃဲဒၣ်နီၤ လဲၤလီၤဝဲဒၣ်လၢသဝီပူၤန့ၣ်နီၤ လဲၤစံးဝဲဒီး ဒီးမုၢ်ဂၤဖါတံၢ်ဧၢ, ဒီးသုအိၣ်ဒီးတဲဝဲ, တဲဝဲသုတၢ်ဖံးတၢ်မၤဒုးတအိၣ်ယၤ တဲဝဲ, သုတၢ်ဖံးတၢ်မၤမ့ၢ်အိၣ်ဒီး တဲဝဲ ယကဟဲတူၢ်ဘူးဟဲတူၢ်ငါဒီးသုယဲၢ်ဒီး လၢခံလၢခံမးတဲဝဲ ယတၢ်ဖံးလီၢ်တၢ်မၤလီၢ်မ့ၢ်အိၣ်ဒီး ယကဖံးအီၣ်က့ၤမၤအီၣ်က့ၤဒ်သိးလၢ တဲဝဲ ယကစၢ်အတၢ်ဖံးတၢ်မၤမးတဲဝဲ ဒီးဖိဒိၣ်တဲဝဲ အိၣ်ဒီးတၢ်ဖံးတၢ်မၤဒုးအိၣ်ဝဲဒီး တဲဝဲ, မ့ၢ်ဘၣ်ဃးဒီးတၢ်ဖံးတၢ်မၤလၢစ့ပူၤလၢနၤပူၤဒုးအိၣ်မး တဲဝဲ, ဘၣ်ပိာ်ခါကန့ၣ်ဒုးတဲဝဲ ယကဖံးအီၣ်ဂ့ၤ ယကမၤအီၣ်ဂ့ၤတဲဝဲလၢယမိၢ်ဒၣ်ဒ်တဲဝဲ, ဒီးနမ့ၢ်မၤတမၤယၤဖိဒိၣ်တဲဝဲ, အဒုးဒီးဖါတံၢ်ဧၢ နကစးထီၣ်နတၢ်ဖံးတၢ်မၤဒုးတဲဝဲ နကစးထီၣ်စံးယလဲၣ်တဲဝဲ ပှၤဆိကမိၣ်ဒုးတယံာ်လၢၤဘၣ်ဖိဒိၣ်ဧၢနီၤ, တၢ်မ့ၢ်စူၤလီၤဒုး ပှၤခဲကိာ်ဒုးကဘၣ်ထဲဒၣ်လၢစ့ပူၤလၢနၤပူၤလီၤတဲဝဲ, ဒီးတဲဝဲနတၢ်ဖံးတၢ်မၤမ့ၢ်စးထီၣ်ဒုး တလိၣ်ဘၣ်တဲဝဲ နလဲၤကိးယၤဒီး ယကမၤစၢၤနၤတဲဝဲ, လၢခံဒီးတဲဝဲလၢယတၢ်လီၢ်တၢ်ကျဲမ့ၢ်အိၣ်ဒီး ယကမၤကဒါက့ၤဒ်သိးလၢ တဲဝဲ ယကစၢ်တၢ်လီၢ်တၢ်ကျဲမးတဲဝဲ, ဒီးတဲဝဲ မ့မ့ၢ်ကန့ၣ် ကန့ၣ်ယၤတဲဝဲဖိဒိၣ် တထံၣ်ညါန့ၣ် ဒ်သိးလၢနတဲဖိၣ်ဃဲအီၤန့ၣ် ဝဲဟးက့ၤအိၣ်ဝဲဒၣ်အမိၢ်န့ၣ်, ဟးက့ၤအိၣ်ဝဲဒၣ်ဒီးအမိၢ်ဒီး ထီၣ်ဘးညီလၢနတဲခံနွံအသၢနွံအယဲနီၤ, ဖဲတၢ်ခံနွံတၢ်သၢနွံဆၢကတီၢ်န့ၣ် ဒ်သိးလၢဖါတံၢ်တၢ်ဒီး အတၢ်ဖံးတၢ်မၤလၢစ့ပူၤလၢနၤပူၤဒုးအိၣ်ထီၣ်လံနီၤ, တထံၣ်ညါန့ၣ် ဝဲဟဲကွၢ်ဝဲနတဲဖိဒိၣ်ဖိၣ်ဃဲန့ၣ်, ဖိဒိၣ်ဖိၣ်ဃဲ ဝဲဖိဒိၣ်ဖိၣ်ဃဲ ဟၢ တၢ်ကီဆၢ ပှၤနီၤ မ့မ့ၢ်တထံၣ်ညါဒုးတဲဝဲ ဖါတံၢ်ဒုးတဲဝဲ တၢ်ဖံးတၢ်မၤဒုးအိၣ်ထီၣ်လံ, ဒီးနတဲမၤဘၣ်ဃးတၢ်တနံၣ်ညါတီၢ်ပူၤဒုးဒီး နကလဲၤဖံး နကလဲၤမၤတၢ်ဒီးဖါတံၢ်တမ့ၢ်အီၤ, ဒီးလဲၤဝဲဒီးဖါတံၢ်တဲဝဲ တၢ်န့ၣ်ဒုးနကစးထီၣ်စ့လီၤတဲဝဲ, ခဲမုၢ်ဆ့ၣ်ဒုးဘၣ်လဲၤတဲဝဲဖိဒိၣ်, ဒီးတဲဝဲမ့မ့ၢ်ကဒုး ခဲမုၢ်ဆ့ၣ်ဒုး ယကလဲၤကၠိနၤဒီးတဲဝဲ လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲန့ၣ် အမိၢ်န့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်ဂၤမ့ၤဖိထံဖိတမံၤလၢာ်လံနီၤ, တထံၣ်ညါန့ၣ်ကိးဒၣ်ဖိခွါဖိၣ်ဃဲန့ၣ် ကဲဖိခွါဖိၣ်ဃဲဧၢ, တထံၣ်ညါန့ၣ်တဲဝဲ ဂဲၤဆၢထၢၣ်အီၣ်မ့ၤအီထံဂီၤတဲဝဲအံၤဒုး, ပှၤနီၤ ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ဂဲၤဆၢထၢၣ်ဝဲန့ၣ် အီၣ်မ့ၤအီထံ, အီၣ်မ့ၤအီထံဝံၤတထံၣ်ညါန့ၣ် ဝဲလဲၤကၠိဝဲဖါတံၢ်န့ၣ်နီၤ, ဝဲလဲၤကၠိဝဲဖါတံၢ်တၢ်ဝဲန့ၣ်နီၤ ဖါတံၢ်အဒုး လဲၤဂုၤလၢအစ့လၢအနးလၢအတၢ်မၤလီၢ်န့ၣ် ထံၣ်ညါန့ၣ် ဖိၣ်ဃဲန့ၣ် ဝဲလဲၤလဲၤတုၤဝဲလၢဖါတံၢ်အစ့လီၢ်န့ၣ်နီၤ, လဲၤတုၤတထံၣ်ညါန့ၣ် ဖါတံၢ်တဲလီၤ အအံၤဖိဒိၣ်တဲဝဲ, ခါန့ၣ်ဒုးတဲဝဲ ဘၣ်မၤဆိတၢ်ဖံးတၢ်မၤဒ်သိးလၢဘၣ်ထဲဒၣ်တဲဝဲ ထဲဒၣ်မ့ၢ်ဝံၤမးဒီး မ့ၢ်ဘၣ်သူၣ်လီၤက့ၤဘုဒီးတဲဝဲကသူၣ်လၢခံတဲဝဲ, တလိၣ်ဘၣ်ဖါတံၢ်, နတဲပျးလီၤယၤမ့ၢ်ဝံၤအီၤန့ၣ်ဒုး ပှၤယမၤသ့လီၤနီၤ. တၢ်လၢဖိၣ်ဃဲတဂၤန့ၣ် မ့ၢ်ပှၤကညီတဂၤလၢနီၤ ခုဖံးခုမၤယဲလီၤနီၤ, မ့ၢ်ပှၤကညီလၢသူၣ်ဂ့ၤသးဝါယဲလီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤဒ်သိးလၢနတဲဖါတံၢ်အီၤန့ၣ် န့ၢ်လီၤဝဲအတၢ်ဖံးတၢ်မၤန့ၣ်ဝံၤလံ. ဖိၣ်ဃဲန့ၣ်ဒုး ဝဲထဲဝဲတၢ်တဂၤနီၤ, ထဲထဲတုၤလၢမုၢ်ဘၣ်န့ၣ် အိၣ်ဝဲဒၣ်ဖဲဒဲန့ၣ် ဝဲတက့ၤလၢဟံၣ်ဘၣ်နီၤ. ဖါတံၢ်ဒုးဟဲကၠီၤန့ၢ်အီၤဒီးတၢ်အီၣ်တၢ်အီ နတဲဒီးဘုဘ့ၣ်ဘုသးဒုးလၢပှဲၤလီၤနီၤ. ဒ်သိးလၢဝဲကဲန့ၢ်ဝဲနတဲဖါတံၢ်အပျဲၢ်န့ၣ်နီၤ, ကဲဝဲဒၣ်ဒုးနီၤ ကမၤတၢ်လၢနတဲနံၣ်ဘၣ်လါဘၣ် ကမၤစၢၤဖါတံၢ်တၢ်ဒုးတုၤလၢတၢ်ဖံးတၢ်မၤဒုး ဝံၤစ့လ့လၢတဘျီညါန့ၣ်မးနီၤ. ကစၢ်ဒုးနီၤ မ့ၢ်ဘၣ်ဃုထီၣ်က့ၤအကစၢ်အစ့လီၢ်နၤလီၢ်ဒီး ကဃုဒီးဝဲလၢသီယါန့ၣ်မး. ပှၤနီၤ ဝဲအိၣ်ဒီးဖါတံၢ်န့ၣ် ထဲန့ၢ်ဝဲဖါတံၢ်ဒၣ်နီၤ, ထဲဝံၤတထံၣ်ညါန့ၣ်နီၤ တၢ်တဲဒီးဝဲလၢဖိၣ်ဃဲဒီးဖှၢတၢ်တဂၤနီၤ, ဖှၢဖှၢဖှၢပှၢ်ဖှၢဝံၤလံ ဘၣ်တဂီၤန့ၣ်ဒီး ဝဲက့ၤဝဲလၢနတဲဖါတံၢ်အအိၣ်န့ၣ်နီၤ. ဝဲက့ၤဝဲလၢဖါတံၢ်အအိၣ်ဒီး ပှၤတဲဝဲဖါတံၢ်ဧၢ တထံၣ်ညါဘၣ်ဃးလၢထဲတၢ်ဖှၢတၢ်ဒုးဝံၤလံ တဲဝဲ, အိၣ်က့ၤလၢ တဲဝဲဘၣ်သူၣ်လီၤဘု ဘၣ်သူၣ်လီၤဟုလီၤတဲဝဲ. မ့ၢ်အိၣ်က့ၤလၢဘၣ်သူၣ်လီၤဘုဘၣ်သူၣ်လီၤဟုတလိၣ်ဘၣ်တဲဝဲ ဖိဒိၣ်ဖိၣ်ဃဲ, လၢခဲမုၢ်ဆ့ၣ်မးဖါတံၢ်ဒုးကလဲၤလီၤကၠိနၤတဲဝဲ, ဒီးဖါတံၢ်ဒုးကလဲၤမၤစၢၤနၤ တဲဝဲ, မ့မ့ၢ်ကန့ၣ်ဒုးတဘၣ်တၢ်နီတမံၤဘၣ် တဲဝဲဖါတံၢ်, ဒီးခါကန့ၣ်ဒုးတဲဝဲယက့ၤလီၤက့ၤလၢဒဲလီၤတဲဝဲ. ဒ်သိးလၢဖိၣ်ဃဲန့ၣ်အီၤန့ၣ် ဝဲက့ၤဝဲလၢဒဲန့ၣ်နီၤ, ဝဲက့ၤက့ၤတုၤလၢဒဲအီၤန့ၣ် ဖီအီၣ်မ့ၤဖီအီထံ တ့အီၣ်တ့အီနီၤ, အီၣ်မ့ၤအီထံဝံၤတထံၣ်ညါအီၤန့ၣ်နီၤ မံဝဲလၢဒဲန့ၣ်တဂၤနီၤ. ဝဲမံမံလၢမုၢ်ဝါထီၣ်န့ၣ်နီၤ, ဒ်သိးလၢဖါတံၢ်ဒုးနီၤ ဟဲလီၤပၢၢ်ဒုးဂီၤမးနီၤ. ဖါတံၢ်ဒုးဟဲလီၤလံနီၤ, ဖါတံၢ်ဟဲဟဲအီၤတုၤလၢဒဲန့ၣ်ကိး, ဝဲ ဖိဒိၣ်ဖိၣ်ဃဲ, အၢ ဖိဒိၣ်ဖိၣ်ဃဲ, ဟၢ တၢ်ကိးဆၢ, အပှၤဒီးဖါတံၢ် နတၢ်ဒုးနီၤမၤဂီၤလဲၣ်နၤတဲဝဲ, တမ့ၢ်ဘၣ်ဖိဒိၣ်, ဘၣ်မၤဂီၤတစဲးဖိယဲၢ်တဲဝဲ, ဘၣ်ဟဲသူၣ်ဘုဘၣ်ဟဲသူၣ်ဟုယၤတဲဝဲ, အၢ ဒီးကန့ၣ်တဲဝဲ. တထံၣ်ညါန့ၣ်နီၤ ဒီးဖိဒိၣ်ဖါတံၢ်ခံဂၤနီၤ စးထီၣ်သူၣ်ဘုလံနီၤ, တမၢန့ၢ်ပှၤကညီဖဲဒူပူၤသဝီပူၤဒုးတမၢဘၣ်နီၤ, မၤဝဲဒၣ်တဲဒီးဖိဒိၣ်ဖါတံၢ်ဒုးခံဂၤန့ၣ်လီၤနီၤ. တထံၣ်ညါဒီးသူၣ်ဝဲဘုဒုးနီၤ ဖဲတၢ်ခံသီတၢ်သၢသီတီၢ်ပူၤန့ၣ်, ဖိၣ်ဃဲဒီးဖါတံၢ်နီၤ သူၣ်ဘုဒုးဝံၤလံ. သူၣ်ဘုသူၣ်ဟုဝံၤတထံၣ်ညါန့ၣ်နီၤ တၢ်ဖံးတၢ်မၤဒုးလီၤစှၤထီၣ်လံ တထံၣ်ညါန့ၣ်, တၢ်ဖံးတၢ်မၤလီၤစှၤထီၣ်တထံၣ်ညါဒီး ဖိၣ်ဃဲနီၤ အိၣ်ဘှံးအိၣ်သါဒုးသ့လံနီၤ, က့ၤအိၣ်ဘှံးအိၣ်သါဝဲလၢအမိၢ်န့ၣ်နီၤ, မိၢ်ကဒီး တမ့ၢ်ဘၣ် တဲဝဲဖိခွါဖိၣ်ဃဲ, ဒီးနလဲၤဖံးလဲၤမၤတၢ်ဒီး ပှၤခါန့ၣ်ဒီး တၢ်ဖံးတၢ်မၤဒုးဝံၤလံဧါတဲဝဲ, တၢ်ဖံးတၢ်မၤဒုးဝံၤလံတဲဝဲမိၢ်, ဒီးတၢ်ဖံးတၢ်မၤန့ၣ်တအိၣ်အါဒံးယဲၢ်ဘၣ်တဲဝဲ အိၣ်ခိးဝဲလၢနီၤ, ဘုမ့ၢ်ဘၣ်ထီၣ်ခဲကိာ်ဒီး ပှၤဘၣ်သ့ၣ်သ့ၣ်ဒီးတၢ်ဖံးတၢ်မၤဒုးကအိၣ်အါညီ တစဲးဖိမးတဲဝဲ, မ့မ့ၢ်ခါကန့ၣ်ဒီးတၢ်ဖံးတၢ်မၤဒုးတအိၣ်အါဒံးဘၣ်တဲဝဲ. ဖိၣ်ဃဲန့ၣ် က့ၤအိၣ်ဒၣ်လၢအတီၤလၢအဒၢးန့ၣ်နီၤ, က့ၤအိၣ်ဝဲဒၣ်လၢအဒၢးန့ၣ် ထီၣ်ဘးညီလၢနတဲဒီဒီလါယဲနီၤ, ထီၣ်ဘးလၢဒီဒီလါတထံၣ်ညါအီၤန့ၣ်နီၤ ပှၤတၢ်အံၤဒုးယကဘၣ်လဲၤလၢဖါတံၢ်အိၣ်လီၤတဲဝဲမိၢ်, ဒီးယကလဲၤကးအီၣ်ဖါတံၢ်ဒ်မ့ၢ်အဘုဟုပှၤမ့ၢ်တၢ်မၤသးကလဲၣ်နၤတဲဝဲ. အၢဒီးနီၤ ပှၤဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ်လဲၤဝဲလၢဖါတံၢ်အိၣ်န့ၣ်, လဲၤဝဲလၢဖါတံၢ်အိၣ်န့ၣ်ဒီး လဲၤကိးဝဲ ဖါတံၢ်, အၢ ဖါတံၢ်, ဒီးဖဲတၢ်တနွံတၢ်ခံနွံအတီၢ်ပူၤဒီး ဒ်သိးလၢန့ၣ်ဒၣ်တဂၤဒီး မ့ၢ်နလဲၤဘၣ်ညီလၢတီၤလၢဒဲယါ, ဒီးလၢတီၤလၢဒဲဒုးတဲဝဲလဲၤမးဖိဒိၣ်တဲဝဲ, ပှၤဒီးဘုဖိဟုဖိမၤမၤသးယါလီၤတဲဝဲ, ဘုဖိဟုဖိဒုး ပှၤဘၣ်ဒီးဆူမဲာ်ညါနီတနွံဒုးကူးသ့လီၤမးတဲဝဲ. အၢ ဒီးတဲဝဲမ့ၢ်ကန့ၣ်ဒုး ဆူမဲာ်ညါနီတနွံဒီးမး ယကဟဲကၠိနၤဒီး, မ့ၢ်ဘၣ်ကူးဒီးကူးလီၤဝဲဒုး, ကန့ၣ်ဒီးဖိဒိၣ်တဲဝဲ, နက့ၤအိၣ်ဘှံးအိၣ်သါသ့တနွံဒံးတဲဝဲ တဘၣ်တၢ်နီတမံၤဘၣ်. ဒ်သိးလၢနတဲဖိဒိၣ်န့ၣ်က့ၤဝဲန့ၣ် က့ၤအိၣ်ဘှံးအိၣ်သါဖဲန့ၣ်နီတနွံနီၤ, ပမ့ၢ်တဲလၢဖုၣ်ဒုးနီၤ, က့ၤအိၣ်ဘှံးအိၣ်သါတနွံအီၤဒီးဟဲဒီးလံနီၤ, ကဲ ဖါတံၢ်ဧၢ, တထံၣ်ညါဒီးပကဘၣ်ဖျိးလီၤတဲဝဲ, ပကဘၣ်ဖျိးလီၤလၢပဒဲလၢပတၢ်လီၢ်တၢ်ကျဲလီၤတဲဝဲ, မ့မ့ၢ်တထံၣ်ညါဒီး ပကဘၣ်လီၤကွၢ်က့ၤဒ်သိးလၢပဘုပဟုလီၤ. တထံၣ်ညါဒီးဖိဒိၣ်ဖါတံၢ်ခံဂၤန့ၣ် ဘူးဒီးကၠီၤထီၣ်ဖျိးဝဲလီၤ ဝဲလၢဒဲန့ၣ်နီၤ, ဖျိးလၢဒဲဒီးပှၤကွၢ်လီၤဝဲဘုဖိဟုဖိတဘၣ်လံနီၤ, တထံၣ်ညါဒီး ဘုဖိဟုဖိဘၣ်တထံၣ်ညါန့ၣ် တဲဝဲပှၤဖါတံၢ် ခဲမုၢ်ဆ့ၣ်ဒီးကစးထီၣ်ကူးဘုလီၤတဲဝဲဒီး ဒီးဖိဒိၣ်ဖါတံၢ်ခံဂၤန့ၣ် တဲလီၤသးဒီးဘၣ်နာ်က့ၤဘၣ်နီၤ, လၢမုၢ်ဆ့ၣ်ဒီးန့ၣ် စးထီၣ်ကူးဝဲဘုလံနီၤ, ကူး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 ဘုဝံၤတထံၣ်ညါန့ၣ်ဒီးနီၤ, ပှၤ တထံၣ်ညါဒီးကူးဘုဝံၤလံနီၤနီၤ, ကူးဘုဝံၤတထံၣ်ညါဒီး ပှၤပာ်ဃ့ဒီးဖဲန့ၣ်ခံသီသၢသီနီၤ, ကၠိဖိဒီးန့ၣ် ဝဲကးဒီးဝဲဘုဖိဟုဖိန့ၣ် ကးကးကးလၢာ်ဝဲန့ၣ် ယီၤဖိနီၤ, ယီၤဖိဒီး ဘၣ်ပီၤန့ၣ်နီၤ, တၢ်လိၣ်လိၣ်ကအီၣ်ဘၣ်မ့ၤဂီၢ်ဒီး ဘၣ်မၤဝဲတဆီဘၣ်တဆီ, ပီၤပီၤတုၤလၢနီၤ ကဲထီၣ်ဘုသၣ်တထံၣ်ညါဒီးဝံၤလၢာ်လံ. ခါကန့ၣ်ဒုး ပှၤတဲဝဲဖိဒိၣ်ဖိၣ်ဃဲဧၢ, ခါကန့ၣ်ဒုး တၢ်ဖံးတၢ်မၤဒုး တဲဝဲ ဝံၤလံ, အိၣ်တ့ၢ်က့ၤလၢပကဘၣ်က့ၤတီကဒါက့ၤဘုဖိဟုဖိလၢဒၢးလီၤတဲဝဲ. အၢဒီး မ့ၢ်ဘၣ်က့ၤတီတက့ၤတီယၤတဲဝဲ တဘၣ်တၢ်နီတမံၤဘၣ်နီၤ. အအံၤတဲဝဲဖိဒိၣ်ဧၢ, နမၤအီၣ်တၢ်ဒီးဖါတံၢ်ဒုးဒီဒီနံၣ်ညါ အအံၤဒီးဖါတံၢ်ကဟ့ၣ်အီၣ်နၤဘုဒုး ဖါတံၢ်ကဟ့ၣ်နၤနီၢ်လၢ 100 100 ဘျဲၣ်ယဲၢ်တဲဝဲ, မ့မ့ၢ် 100 100 ဘျဲၣ်ဒုး နက့ၤအီၣ်ဒီဖိမိၢ်ခံဂၤန့ၣ်ဒုးဝဲန့ၣ်ဒုး နတဘၣ်ကိၢ်နတဘၣ်ဂီၤဘၣ်မနီၤ, နအီၣ်ကူအီၣ်လၢမုၢ်နီၤလီၤတဲဝဲ. အၢဒီး ဘၣ်လံတဲဝဲဖါတံၢ်, ယဲဒၣ်ဒီးယအိၣ်ဒၣ်ဒီဖိမိၢ်ခံဂၤလီၤတဲဝဲ, ယအီၣ်သ့ဒၣ်တၢ်လီၤတဲဝဲ တဘၣ်တၢ်နီတမံၤဘၣ်. ဖဲန့ၣ်ဆၢကတီၢ်န့ၣ် က့ၤတီက့ၤဝဲဒၣ်ဘုဟုလၢဒၢးဝံၤ တထံၣ်ညါန့ၣ် ဟ့ၣ်လီၤဝဲဒၣ်ဖိၣ်ဃဲဘုဟုန့ၣ်နီၤ. ပှၤဖိၣ်ဃဲန့ၣ် မၤအီၣ်က့ၤဝဲအမိၢ်ဘုဟုတနံၣ်ယဲၢ်နီၤ လၢကဲန့ၢ်ပှၤပျဲၢ်န့ၣ်နီၤ ပှၤဟ့ၣ်အီၣ်ဝဲဘုန့ၣ် 100 ဘျဲၣ်ယဲၢ်. တထံၣ်ညါန့ၣ် ဖိၣ်ဃဲဟးက့ၤတီဝဲအဘုဟုန့ၣ်နီၤ တုၤလၢဒၢးလံ. မိၢ်နီၤ တထံၣ်ညါန့ၣ် ယလဲၤအိၣ်ဒီးဖါတံၢ်, ဖါတံၢ်ဒုးဟ့ၣ်အီၣ်ယၤဘုဒုးအိၣ်ညီ 100 ဘျဲၣ်ယဲၢ်တဲဝဲ. အ့ ကဲလံ တဲဝဲဖိခွါဧၢနီၤ တဲဝဲ. ဖါတံၢ်တဂၤဒုး မ့ၢ်ပှၤတဂၤလၢသူၣ်ဂ့ၤသးဝါလီၤ တဲဝဲ, တမ့ၢ်ပှၤတဂၤလၢသူၣ်ဂ့ၤသးဝါဘၣ်ဒုး ဘုတမီၣ်န့ၢ်ဒုး တဲဝဲ ဒုးအီၣ်နၤတကဲဘၣ် တဲဝဲ. အအံၤဒုးတၢ်ဒုး ပှၤန့ၣ်ဖါတံၢ်တဂၤဒုး သူၣ်ဖးဂ့ၤသးဖးဝါညါ တဲဝဲ. အၢ တဘၣ်နီတမံၤဘၣ်မိၢ် တဲဝဲ, ယၤဒီးယဖါတံၢ်န့ၣ် ပတဲလီၤသးဘၣ်လီၤ တဲဝဲ. ပှၤတဲဝဲ မိၢ်တနံၣ်ညါဒုး တဲဝဲ, ဒ်သိးလၢယတအိၣ်ဒီးဖါတံၢ်လၢၤဘၣ်အံၤ တဲဝဲ, ယမ့ၢ်ဘၣ်မၤစၢၤဒုး ယကမၤစၢၤဒံးမး, ယကဃုန့ၢ်ဝဲတၢ်လီၢ်တၢ်ကျဲတက့ၢ်ယဲ ယကတိၤဝဲဒ်သိးလၢစ့လီၢ်နၤလီၢ်န့ၣ် တဲဝဲ. ဒီးမ့တမံၤမ့တမံၤဒုး ယကမၢဒီး ဒ်သိးလၢဖါတံၢ်တဂၤန့ၣ် လဲၤဃုယၤယဲ တဲဝဲ, ယကမၢလဲၤဃုယၤလၢတၢ်လီၢ်လၢမုၢ်နီၢ်နီၢ်တက့ၢ်ယဲ တဲဝဲ. မ့တမံၤမ့တမံၤဒီး နဘၣ်တဲတကိးဒၣ်ဒီးနဖါတံၢ်န့ၣ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢတဲဖိၣ်ဃဲန့ၣ်နီၤ အိၣ်ဘှံးအိၣ်သါဆၢကတီၢ်န့ၣ် ဝဲလဲၤဝဲဒၣ်လၢဖါတံၢ်အိၣ်န့ၣ်နီၤ. ပှၤတဲဝဲတမ့ၢ်အံၤ ဖါတံၢ်ဧၢ တဲဝဲ, ဒ်သိးလၢယဲဒၣ်တဂၤဒီး တဲဝဲ ယမၢသးဖံးအီၣ်မၤအီၣ်တၢ်ဖံးတၢ်မၤဒ်သိးလၢယကစၢ်န့ၣ်တဂၤယဲ, ဒီးမ့ၢ်နဟးဃုယၤတၢ်လီၢ်တၢ်ကျဲန့ၣ် မ့ၢ်ကဘၣ်တက့ၢ်က့ၢ်ယၤ တဲဝဲ. အဖိဒိၣ်မ့ၢ်ဃုနၤဒုးဘၣ်ဒီးနီၤ တၢ်မ့ၢ်ဒၣ်တၢ်လီၢ်တၢ်ကျဲကျါဒီး တသ့ၣ်ညါဘၣ်အီၤ, ပှၤလဲၤမၤအီၣ်ဒီး ပှၤလဲၤမၤအီၣ်တဘူၣ်ကကြီဘၣ်, မ့မ့ၢ်တၢ်လီၢ်ဒီး တၢ်လီၢ်ဒီးဖးမၢညါ တဲဝဲ. အၢ တလိၣ်ဘၣ် တဲဝဲ, မ့ၢ်တကဲပှၤတၢ်နီတဂၤဘၣ်ထံၣ်ဒုးကဲလီၤ တဲဝဲဖါတံၢ်, မ့ၢ်တကဲပှၤတၢ်နီတဂၤဘၣ်န့ၣ်ဒုး ယမၤအီၣ်ဘူးဒၣ်တၢ်လီၢ် တဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. အၢဒီးတဲဝဲ မ့မ့ၢ်ကန့ၣ်ဒုး ဖါတံၢ်ဒုးကလဲၤမၤ ကလဲၤဟ့ၣ်န့ၢ်ပၠးနၤ တဲဝဲ. မ့မ့ၢ်ဒ်သိးလၢမ့ၢ်မၤဒီးပှၤဘၣ်ဒီးဖါတံၢ်ဒုး ပာ်လၢနကျါဘၣ်ဖိဒိၣ်ဧၢ တဲဝဲ. အါ တလိၣ်ဘၣ်ဖါတံၢ် တဲဝဲ, နမ့ၢ်ဟ့ၣ်န့ၢ်ပၠးယၤန့ၣ် ကဲလီၤ တဲဝဲ, ယကမၤတဂၤလီၤ တဲဝဲ. ယမၤဝံၤမ့ၢ်ဆိဒီး ဒ်သိးလၢနဲဒၣ်တဂၤဒီး နတၢ်ဖံးတၢ်မၤမ့ၢ်အိၣ်န့ၣ် ယကဟဲမၤစၢၤနၤဒံး တဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ပှၤဖဲန့ၣ်ဆၢကတီၢ်ဖါတံၢ်န့ၣ် ဟးလူၤဃုဂီၤန့ၣ် ဟးဃုဟးဃုဒီးနီၤ လဲၤထံၣ်ဒီးဝဲလၢ တဲတၢ်လီၢ်အိၣ်ဒီးတက့ၢ်ယဲနီၤ, တၢ်လီၢ်တက့ၢ်န့ၣ် အိၣ်ညီပထုနီၤဝဲနီၤ, ပှၤတလဲၤဖံး ပှၤတလဲၤမၤနီတဘျီဘၣ်နီၤ, ဘၣ်ဃးတၢ်လီၢ်တက့ၢ်န့ၣ်နီၤ, ပှၤလဲၤဖံးပှၤလဲၤမၤဒီးတဘူးယဲဘၣ် မ့ၢ်ဘၣ်ဃးလၢတၢ်လီၢ်တလိၣ်န့ၣ်. အအံၤ တဲဝဲဖိဒိၣ်ဧၢ, မ့မ့ၢ်တၢ်လီၢ်တလိၣ်ဒီး တဲဝဲ နဖံးအီၣ်နမၤအီၣ် တဲဝဲ, ပှၤတဟဲဖံး ပှၤတဟဲမၤနီတဂၤဘၣ် တဲဝဲ, နဖံးအီၣ်မၤအီၣ်မ့ၢ်န့ၢ်န့ၣ် မၤအီၣ်နၤတခီ ကဲက့ၤဝဲ နကစၢ်တၢ်ခဲလၢာ်လီၤ. အါ လီၤတံၢ်ယၤ တဲဝဲ ဖါတံၢ် နတဲတၢ်တခါအံၤ, အါ ဖိဒိၣ် ယတဲနတၢ်ဒုးလီၤတံၢ်လီၤနီၤ, မ့ၢ်ဘၣ်ဃးတၢ်လီၢ်တၢ်ကျဲတလိၣ်ဒီး တမ့ၢ်ပှၤတၢ်ဘၣ် တဲဝဲ, နဖံးမ့ၢ်န့ၢ်နမၤမ့ၢ်န့ၢ်န့ၣ် မၤနၤတခီ တဲဝဲ. အၢဒီးတဲဝဲ မ့မ့ၢ်ကန့ၣ် ဘၣ်ပိာ် ယကဟဲမၤအီၣ်ဒံး တဲဝဲ, ယကမ့ၢ်တိၢ်ထီၣ်စ့ၤဒုးဘၣ်ဒီးကန့ၢ်ညီ ကလီၤလီၤညီလၢဘုချ့ ကဘၣ်လၢ အပိ 10 ဘျဲၣ်ယဲ တဲဝဲ. အၢ မၤတခီ တဲဝဲ ဖိဒိၣ် တဘၣ်တၢ်နီတမံၤဘၣ်. ပှၤဖဲန့ၣ်ဆၢကတီၢ်ဒ်သိးလၢနတဲဖိၣ်ဃဲအီၤဒုးနီၤ သူၣ်ခုသးခုဒုးနီၤ, က့ၤတဲဝဲဒၣ်အမိၢ်န့ၣ်, မိၢ်ဧၢ အဒုးယဖါတံၢ်တၢ်ဒုး လဲၤဟ့ၣ်န့ၢ်ယၤတၢ်လီၢ်တၢ်ကျဲတက့ၢ်လံဝဲဒုး, ယမၤအီၣ်မ့ၢ်န့ၢ်ဒုးဝဲဒုး ကဲထီၣ်က့ၤဝဲ ယကစၢ်တၢ်လီၢ်တၢ်ကျဲလီၤ မိၢ်တဲဝဲ. ဒီးဖဲလဲၣ်နၤ ဒီးသ့ၣ်ညါဘၣ် တၢ်လီၢ်တၢ်ကျဲလိၣ်န့ၣ်ဒုး တဲဝဲ ပှၤလဲၤဖံးအီၣ်ပှၤလဲၤမၤအီၣ်ဒုးတဘူးအါယဲၢ်ဘၣ်တဲဝဲ, ဒီးလၢယဲဒၣ်တဂၤဆိကမိၣ်သး ယကလဲၤဖံး ယကလဲၤ ဒီးဖိခွါဧၢ, ဒီးနမ့ၢ်လဲၤဖံးလဲၤ မ့ၢ်လဲၤမၤဒီးတဲဝဲ မၤကွၢ်မၤကွၢ်ယဲအီၤ, အါ တဘၣ်တၢ်နီတမံၤဘၣ်မိၢ်တဲဝဲ. ဒ်သိးလၢနတဲ ဖိၣ်ဃဲန့ၣ်နီၤ, ဖဲန့ၣ်ဆၢကတီၢ်န့ၣ် တၢ်သီၣ်သီၣ်ခါဒုးနီၤ ကစၢ်ဘၣ်တိၢ်ထီၣ်ဒီးစ့ဒီးနၤဒုးနၢ်ဝဲတစဲးဖိနီၤ. ဘၣ်တနံၤန့ၣ် ဝဲတဲဝဲမိၢ်န့ၣ် မိၢ်ဧၢ ယကလဲၤမံလၢ တဲဝဲ လၢတၢ်လီၢ်တက့ၢ်န့ၣ်အပူၤလီၤတဲဝဲ, ယကလဲၤကျီထီၣ်ဆိတဲဝဲ, ယကလဲၤဖံးထီၣ်ဆိမ့ၢ်ဝံၤဒီး ယကတိၢ်ထီၣ်လၢစ့ဖိမးတဲဝဲ. အဒုးတဲဝဲ ယမ့ၢ်တမၤယါန့ၣ်ဘၣ်ဒီး ခဲကီးဒီး ယတချုးတၢ်ခံဘၣ်နီၤ, တမ့ၢ်လၢအလီၤပျီဒံးဘၣ်ယါန့ၣ်န့ၣ်တဲဝဲ. အဝဲဒၣ်အမိၢ်တဲအကွၢ်လၢနၤလီၤ. မ့မ့ၢ်ဒၣ်အမိၢ်ဒုးနီၤ တထံၣ်ညါနုၤတလိၣ်ဖံးတလိၣ်မၤလၢၤဘၣ်, အမိၢ်န့ၣ်အိၣ်ဝဲလၢဒၢးန့ၣ်နီၤ. ဒ်သိးလၢနတဲဖိၣ်ဃဲန့ၣ်ဒုးနီၤ, ဝဲလဲၤဝဲဒၣ်လၢနတဲတၢ်လီၢ်တက့ၢ်န့ၣ်နီၤ, လဲၤတ့ထီၣ်ဝဲဒၣ်ဒီးဒဲဖိကၠီန့ၣ်တဖျၢၣ်နီၤ. တ့ထီၣ်ဝဲဒၣ်ဒီးဒဲဖိကၠီတဖျၢၣ်ဒီး ပှၤတၢ်ဒုးခဲမုၢ်ဆ့ၣ်ဒုး ဖိၣ်ဃဲဆိကမိၣ်လၢ ယကဘၣ်ဖဲးလီၤဆိလီၤတဲဝဲ, ယမ့ၢ်တဖဲးလီၤဆိဘၣ်ဒီးတပ့ၢ်ဘၣ်ဝဲ. ပှၤလၢနတဲမုၢ်ဆ့ၣ်ဒီးတဂီၤနီၤ ဖိၣ်ဃဲန့ၣ်နီၤ, ဖဲလီၤဝဲဒၣ်န့ၣ် တၢ်တမ့ၢ်လၢသ့ၣ်ဒိၣ်ဝၣ်ဒိၣ်အံၤဘၣ် အိၣ်ဒ်သိးနတဲ တၢ်စ့ဖိဒုနီၤ ကအိၣ်ဝဲဒ်သိးနတဲ တပိၢ်ဧါ တပိၢ်ခိၣ်ယါန့ၣ် နတဲဖိၣ်ဃဲန့ၣ် ဖဲဝဲဒၣ်ယါန့ၣ်နီၤ. ဝဲဖဲဖဲဖဲန့ၣ်ဒု ပှၢ်နီၤ ဖဲဒၣ်ဒုဝံၤလံနီၤ. ဖဲဝဲဝံၤတထံၣ်ညါန့ၣ်ဒု အိၣ်တ့ၢ်က့ၤလၢကဘၣ်ဖျးထီၣ်က့ၤနတဲ ကဘၣ်ဖျးထီၣ်က့ၤနတဲခိးဘိနီၤ ကဘၣ်တိထီၣ်က့ၤစ့လီၤနီၤ. ဖိၣ်ဃဲန့ၣ်ဒုနီၤ တထံၣ်ညါန့ၣ် တပျုာ်တပျုာ်နီၤ တနံၤန့ၣ် ကဲထီၣ်ညီခိးဘ့ၣ်တဘ့ၣ်ယဲနီၤ ဖျးဒၣ်န့ၣ်နီၤ. ပှၢ်တနံၤတဘ့ၣ်ဒီး တၢ်ဖျးဒၣ်ဒုထီၣ်ဘးညါလၢနတဲ အသီတဆံတဆံဘျဲၣ်ဒု ခိးဘ့ၣ်ဒုန့ၣ်ညီအဘ့ၣ်တဆံတဆံဘျဲၣ်ယဲနီၤ. ပှၢ် ဒ်သိးလၢဖိၣ်ဃဲဆိကမိၣ်ဒၣ် မ့ၢ်တၢ်တနံၣ်ညါဒု ယကမၤဆိပှဲၤလီၤတဲဝဲ. ယမၤဆိပှဲၤဒု ယအီၣ်ဒုဘျဲထီၣ်လံမးတဲဝဲ. ဒီးယမိၢ်ခံဂၤဒု ယမၤလဲၣ်လဲၣ်ဒု ယမၤတန့ၢ်ဒံးဘၣ်. လၢဆူမဲာ်ညါဒီးဘၣ်ဒီး ယမ့ၢ်ဘၣ်မၤလဲၣ်ထီၣ်ဒီး ယကမၤလဲၣ်ထီၣ်နီၤ. ပှၢ်တထံၣ်ညါန့ၣ် ဖိၣ်ဃဲနီၤ တိထီၣ်ဝဲအစ့နၤဒုဝံၤလံနီၤ. တၢ်လၢအမၤအီၣ်စ့တဘ့ၣ်ဒု ဘူးဒီးညီဒီးနတဲထံကျိယဲနီၤ. ဘိထံကျိဒု နဘိလီၤထံဘီဒု ပှၢ်ဝဲန့ၣ်နဘၣ်လိၣ်တဲလၢၤဘၣ်နီၤ ဘိဘိဖိလီၤနီၤ. ပှၢ်ဖိၣ်ဃဲဒု ဟးက့ၤအိၣ်က့ၤဒၣ်လၢအဒၢးန့ၣ်နီၤ. ဟးက့ၤအိၣ် ဟးက့ၤအိၣ်တုၤလၢနတဲ တၢ်စူၤလီၤလံ တထံၣ်ညါန့ၣ်ဒု ပှၢ်တၢ်စူၤလီၤတထံၣ်ညါဒု ဖိၣ်ဃဲနီၤ ကဘၣ်ထဲထီၣ်ဝဲနတဲ အစ့အနၤလီၤ. ဘၣ်ထဲထီၣ်ဝဲအစ့အနၤဒု အ့ဟ့ဒီးတၢ်ဒု ကျီၢ်တအိၣ်ပနၢ်တအိၣ်ဒီး ဘၣ်မၤကၢ်လဲၣ်နၤ. ယမ့ၢ်လဲၤဃ့ဆိယဖါတံၢ်တၢ်ဒီး ယဖါတံၢ်ဒီးကစၢ်ဒီးတၢ်ဖံးတၢ်မၤအိၣ် ယကစၢ်ဒီးဘၣ်မၢအီၣ်ဒီးဝဲယဲ ပှၢ်နီၤ ဖဲန့ၣ်ဆၢကတီၢ်ဒု ဝဲမၤတဘၣ်ဘၣ်နၤ. အ့ဟ့နီၤ ဝဲလဲၤဝဲလၢဖါတံၢ်အအိၣ်န့ၣ် ဒီးဖါတံၢ်တဲဝဲ ပှၢ်ဒ်သိးလၢပှၤကျီၢ်အိၣ်ပှၤပနၢ်အိၣ်ဒု နသ့ၣ်ညါနီတဂၤယါနၤတဲဝဲ. ဒီးပှၤကျီၢ်အိၣ်ဒု ပှၤပနၢ်အိၣ်ဒု ပှၢ်ဖိဒိၣ်နီၤ မ့မ့ၢ်တၢ်စူၤလီၤကၢ်ဒု အါလၢပှၤမၢအီၣ်ဝဲဒၣ်လီၤ. မ့ၢ်အိၣ်အါဒု ကအိၣ်အါလၢတဲဝဲကစီၤပၤတၢ်န့ၣ်လီၤတဲဝဲ. ဒီးကစီၤပၤန့ၣ်ဒု အခူအဝ့ၢ်ဒု ဝဲအိၣ်လိၤဖဲလဲၣ်နၤတဲဝဲ ဝဲကးဝဲဖါတံၢ်န့ၣ်. ဒီးကစီၤပၤအခူအဝ့ၢ်ဒု အိၣ်လိၤမးလၢ ဒ်သိးလၢတဝီဃၢၤန့ၣ်မးတဲဝဲ နလဲၤကွၢ်ယုၢ်အခူအဝ့ၢ်ဒုအိၣ်ဖဲန့ၣ်နီၤ တၢ်လၢပှၢ်နီၤ ဖဲန့ၣ်ဆၢကတီၢ်န့ၣ် ဖိၣ်ဃဲဒုဟးထီၣ်န့ၣ်လဲၤယၤနီၤ. ဝဲလဲၤလဲၤလဲၤဘၣ်န့ၣ်နီၤ မိၢ်ကၠံဘၣ်ယၤန့ၣ်တၢ်ကးအီၤ ဒီးဖိဒိၣ်ခွါ နကလဲၤဖဲလဲၣ်နၤတဲဝဲ. ယကလဲၤလၢတဲဝဲကစၢ်စီၤပၤအိၣ်ဒံးနၤတဲဝဲ. ဒီးနကလဲၤလၢကစၢ်စီၤပၤအိၣ်ဒုနီၤ နတၢ်လိၣ်တၢ်ထးအိၣ်မံၤမံၤဧါ. တၢ်လိၣ်အိၣ်မးပလဲၤလီၤတဲဝဲ ပတၢ်လိၣ်မ့ၢ်တအိၣ်ဘၣ်ဒီး ပတဟဲနီတခီဘၣ်တဲဝဲ. တထံၣ်ညါန့ၣ်ပှၢ်နီၤ ဒ်သိးကစီၤပၤပျဲၢ်ဖိဘီၣ်ဖိဒုမၤတဘၣ်ဘၣ် တၢ်ပျဲဝဲနုာ်ဝဲန့ၣ် တၢ်ပျဲဝဲနုာ်တထံၣ်ညါန့ၣ်ဒီး ဝဲလဲၤဝဲလၢနတဲ ဒ်သိးလၢကစီၤပၤအိၣ်န့ၣ် ဝဲလဲၤဝဲဒၣ်လၢကစီၤပၤအိၣ်န့ၣ်ဒီး ဝဲကးဝဲတမ့ၢ်ဘၣ်နီၤ တံၢ်စီၤပၤ ခါကန့ၣ်ဒုတဲဝဲ ယမၤအီၣ်စ့ယမၤအီၣ်နၤ ဒ်သိးလၢ ယကထဲဒၣ်ယကဖၢဒၣ်န့ၣ် တဲဝဲ ယကျီၢ်တအိၣ်ဘၣ်နီၤ ယပနၢ်တအိၣ်ဘၣ်. ဒီးဆိကမိၣ်သး ယကဟဲဃ့ဆိဝဲလၢနတၢ်ဒ်တဲဝဲ ယကဟဲငါဆိမးနီၤ ယဟ့ၣ်နၤလၢကျိၣ်လၢစ့ မ့ၢ်တန့ၢ်ဘၣ်သ့ၣ်ဒီးတဲဝဲ ယကဟ့ၣ်နၤလၢ ဒ်သိးလၢဘုလၢဟုမး ခဲကီးန့ၣ်တဲဝဲ နီၤဖိဒိၣ်တဲဝဲ နမ့ၢ်လီၢ်ကီဒီးနမၤန့ၢ်မးတဲဝဲ. ပှၢ်တထံၣ်ညါန့ၣ်ဒု ကစီၤပၤန့ၣ် သူၣ်ဂ့ၤသးဂ့ၤယဲဒီး တထံၣ်ညါန့ၣ် ဝဲဟ့ၣ်လီၤဝဲဒၣ်လၢ နတဲကျီၢ်ဖးပီန့ၣ်ခံဒုနီၤ. ပှၢ်တထံၣ်ညါန့ၣ်ဒု ဖိၣ်ဃဲန့ၣ်ဒီး ဝဲဟးက့ၤမူဒၣ်ကျီၢ်လံနီၤ. ဟးက့ၤမူ ဟးက့ၤမူတုၤဝဲလၢအဒၢးန့ၣ် ဒီးအမိၢ်ကၠါလဲၤမၤန့ၢ်ကျီၢ်ဖဲလဲၣ်နၤ. ယလဲၤဃ့န့ၢ်ဆိလၢ တဲဝဲယဖါတံၢ်စီၤပၤဝဲ ဒီးဆိကမိၣ်သးလၢ ယမၤဘုမၤဟုမ့ၢ်ဝံၤမးဒီး တုၤလၢနံၣ်မ့ၢ်ဘၣ်မးဒီး ယမ့ၢ်ဘၣ်ဟ့ၣ်က့ၤအီၤလၢဘုဖိလၢဟုဖိဒီး ယကဟ့ၣ်က့ၤအီၤကၢ်န့ၣ်မးတဲဝဲ. ကွၢ်လၢနၤလီၤ တဲဝဲဖိခွါ တၢ်တခါန့ၣ် ကဲအဒုတဲဝဲမိၢ်နီၤ ခဲမုၢ်ဆ့ၣ်ဒုတဲဝဲ ယကဘၣ်လဲၤဒီးမံလၢစ့တၢ်လီၤတဲဝဲ ယကဘၣ်လဲၤဖၢတဲဝဲ ယကဘၣ်လဲၤထဲဒီးလီၤနီၤ. ပှၢ်မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်ဝံထီၣ်ဝဲဒၣ်ဒီးတၢ်ဘိၣ်တၢ်စၢၤနီၤ မူထီၣ်ဒၣ်ဒီးအကျီၢ်ဖးတခိၣ်န့ၣ်ဒု လဲၤလီၤဝဲဒၣ်လၢအစ့န့ၣ်နီၤ. လဲၤလီၤဝဲဒၣ်လၢအစ့တထံၣ်ညါန့ၣ် ပှၢ်နီၤ တထံၣ်ညါန့ၣ် ဝဲထဲဝဲဒၣ်လံနီၤ. ထဲဒၣ်ဖၢဒၣ်ဒုတဂၤနီၤ ထဲထဲမုၢ်ဘၣ်ဒီး ဟးက့ၤကဲလီၤဝဲဒၣ်ဒီးအကျီၢ်န့ၣ် ကုၢ်ခုၣ်န့ၢ်ဝဲဒၣ်ဒီးအမ့ၣ်အူန့ၣ် ဘျုးဘျုးဘျုးနီၤ. ပှၢ် ဒ်သိးလၢတဲဖိၣ်ဃဲအီၤဒု ဝဲမံဝဲဒၣ်လၢဒဲပူၤန့ၣ်နီၤ. ဝဲမံမံဒ်သိးလၢနတဲတၢ်တနၤန့ၣ်နီၤ ဒ်သိးလၢနတဲ တၢ်လီၢ်တလီၢ်န့ၣ် အိၣ်ဒီးနတဲအကစၢ်န့ၣ် အိၣ်ဒီးတဂၤယဲနီၤ ကစၢ်တၢ်ဖးဒိၣ်န့ၣ်နီၤ. ပှၢ်နီၤ ကစၢ်တၢ်ဖးဒိၣ်န့ၣ် ဟဲကွၢ်ဒၣ်ဒီးအ့ဒီး တၢ်လီၢ်တလီၢ်ဒုလီၤမုၢ်လီၤပျီရးလံနၤ. အ့ဟ့ဒီးတၢ်ဒုလၢခံလၢညါဒီး ပှၤတဟဲမၤအီၣ်နီတဂၤဒီး တထံၣ်ညါဒု မ့ၢ်ယဲမ့ၢ်တဂၤဟဲမၤအီၣ်ဝဲတဂၤလဲၣ်နၤနီၤ. ပှၢ်ဝဲကွၢ်ကွၢ်ဝဲထံၣ်ဝဲလၢနတဲ လၢနတဲဖိၣ်ဃဲန့ၣ်နီၤ အကျီၢ်န့ၣ်နီၤ. ပှၢ်လၢကျီလၢကျါဒုကဟဲအီၣ်ဝဲနတဲဖိၣ်ဃဲအကျီၢ်ယၤဒုနီၤ. ပှၢ်နီၤ တထံၣ်ညါဒုဝဲဟဲဘူးထီၣ်ဘူးထီၣ် ဒီးယတအီၣ်ဘၣ်ဆူ ယတအီၣ်ဘၣ်ဆၣ်ဘၣ်ပိာ်ဝဲဒီး ပှၤဟဲစဲးလီၤန့ၣ်ဒီး ယဆါအီၣ်ခံဒုယၤဒု ယကအီၣ်ထံၣ်ယၤနီၤ. ပှၢ်လၢကအီၣ်ဒီးနတဲဖိၣ်ဃဲန့ၣ်နီၢ်သးယဲဒီး ဖ ဖိၣ်ဃဲနီၢ်သးဝဲန့ၣ်နီၤ ဖိၣ်ဃဲဟဲလီၤဝဲန့ၣ်န့ၣ်, ဒီးတဲဝဲ, ဒီးဖုတဲဝဲ နအိၣ်နဟဲနကအီၣ်လၢယကျီၢ်ယပနၢ်ယၤလဲၣ်နၤတဲဝဲ, အ့ဟ့ဒီးယကျီၢ်ယပနၢ်ဒီးယဖံးတၢ်ယမၤတၢ်တဝံၤဒီး နဲဒၣ်တဂၤဒီး မ့ၢ်နကဲယမတဂၤလဲၣ်တဲဝဲ, အီၣ်တထံၣ်ညါန့ၣ် တၢ်ဖးဒိၣ်န့ၣ် တၢ်တဲဒီး နဲမ့ၢ်နကဲမတဂၤလဲၣ် ယၤဒုး တဲဝဲ ဘၣ်ဃးလၢတၢ်လီၢ်တဘ့ၣ်ဒုး ခံလၢညါဒုး ပှၤဟဲမၤအီၣ်တဘူၣ်ဘၣ်တဲဝဲတၢ်လံၤဖိ, နဲဒၣ်ဒီးနအိၣ်နဟဲမၤအီၣ်ဒုး တခါကနဲၣ်ဒုးတဲဝဲ, ဘၣ်ဃးလၢဖုဒုးတဲဝဲ ဖုကအီၣ်က့ၤနၤလီၤတဲဝဲ, အၢဒီးတဲဝဲ နအီၣ်မ့ၢ်ဘူၣ်နအီၣ်ယၤတၢ်လၢယၤဒုးတဲဝဲ, နအီၣ်ပၠးတထံၣ်မးတဲဝဲ, နအီၣ်ပၠးမ့ၢ်ဝံၤမး နကသ့ၣ်ညါဘၣ်တဲဝဲအဆၢအခၣ်ဝဲဒီး, တၢ်ဖးဒိၣ်တဒုကနၣ်ဝဲလးလဲၣ်နၤဘီဒၣ် အီၣ်ပၠးမ့ၢ်ဝံၤမး နကသ့ၣ်ညါဆၢအခၣ်ဒီး တၢ်ဒုးအီၣ်ဒီးဘၣ်ကဘူးအဒၣ်ဒီး, ဘၣ်ဒီးလၢ ခဲကိာ်ဒုး ဘၣ်ဒီးလၢပှၤပ့ၢ်ပှၤစးဒီး ခဲကိာ်ဘၣ်ဒီးလၢ တဲဝဲပှၤဒူပှၤကိးဒံးဝဲဒုးမၤတဘၣ်ဘၣ်ဝဲ, နကွၢ်ဒုးဆံးတဲနဲၣ် တၢ်ဆံးတဲနဲၣ်လၢသူၣ်ဂဲၤသံဒီး အိၣ်တကါယဲနီၤ ပှၤတၢ်ဖးဒိၣ်ဒုးနကနၣ်ထံတၢ်ယဲဒီး, အ့ဟ့ဒီးဝဲ, ဒီးတဲဝဲတၢ်လံၤဖိ ဘၣ်ဃးလၢဖုတၢ်လီၢ်ဒီး တဲဝဲပှၤဟဲမၤတဘူၣ်နီတဂၤဒီး ဒီးနဒၣ်တဂၤဒုးနဟဲမၤဘူၣ်ဒီးကလဲၣ်နၤတဲဝဲ, အါ ဝဲဒၣ်တရဲၣ်ဘူၣ်နၤမးဟဲလီၤဖုတဲဝဲ, မ့ၢ်တဘူၣ်နၤဘၣ်ဒီး ပှၤယတဟဲမၤဘၣ် တၢ်ယအိၣ်န့ၣ် ယတၢ်လီၢ်တၢ်ကျဲတအိၣ်ဘၣ်ဒီး ပှၤဟ့ၣ်န့ၢ်ယၤလၢတၢ်လီၢ်တဘ့ၣ်ဒီး တၢ်ဒုးဒီး ယမ့ၢ်တမၤဘၣ်ဒုးနီၤ ယတၢ်လီၢ်တၢ်ကျဲတအိၣ်ယဘၣ်ဒီး ခါကနဲၣ်ဒုး ယကမၤတၢ်လိၣ်လီၤတဲဝဲ နကမၤယၤယါလီၤတဲဝဲ ကွၢ်လၢနအီၣ်ယၤမ့ၢ်ဘူၣ်ဒီးနအီၣ်န့ၣ်တဲဝဲ, ယတဲနၤဒုး ယတဲနၤအါဒုး တဲနၤတသ့ဘၣ်တဲဝဲ ဝ့ၢ်နီၤ တၢ်ဖးဒိၣ်ဒုးကနၣ်ဝဲ, အါ ပှၤဒုးအီၣ်တဘူၣ်လၢၤဘၣ်နၤ ပှၤတထံၣ်ညါန့ၣ် တၢ်ဖးဒိၣ်ဒုးနီၤ ဘျံးခိၣ်ပက့ၢ်ဝဲဒ်န့ၣ် လီၤမၢ်ပ့ၤ လၢနတဲမုၢ်ဆ့ၣ်ထီၣ်ဝဲန့ၣ်နီၤ ဖိၣ်ဃဲန့ၣ်ဒုးနီၤ တထံၣ်ညါန့ၣ်ဒုး စးထီၣ်ထဲဒၣ်စးထီၣ်ဖှဲဒၣ်ဒီးလံနီၤ, ထဲဒၣ်ဖှဲဒၣ်ထဲ ထဲဒၣ်ဒုးဝံၤလံ, ထဲဒၣ်ဒုးဝံၤလံ တတၢ်ဒုး အိၣ်ကညီလၢနီၤ ကဘၣ်ဟဲဖှံလီၤဘု ကဘၣ်ဟဲဖှံလီၤဟုလီၤနီၤ တထံၣ်ညါန့ၣ် ဝဲက့ၤဝဲဒၣ်လၢအဒၢးန့ၣ်နီၤ, ဝဲက့ၤဝဲဒၣ်လၢအဒၢးဝဲန့ၣ်နီၤ အဘုချံဟုချံဒုးတၢ်အိၣ်န့ၣ်နၤ လၢဝဲကဲန့ၢ်ဖါတံၢ်ပျဲၢ်ဖဲ အိၣ်တနံၣ်န့ၣ်နီၤ ဖါတံၢ်န့ၣ် တၢ်ဟ့ၣ်လီၤန့ၣ်နီၤ ပှၤတထံၣ်ညါန့ၣ်ဒုးနီၤ ဝဲဟဲက့ၤမၤန့ၢ်ဒၣ်ဘုချံဟုချံလံ က့ၤမၤန့ၢ်ဝဲဒၣ်ဘုချံဟုချံတထံၣ်ညါန့ၣ်ဒုးနီၤ ကဲမိၢ် အဒုးယကဘၣ်လဲၤဖှံလီၤဘု ယကဘၣ်လဲၤဖှံလီၤဟုလီၤ တဲဝဲမ့မ့ၢ်တၢ်တထံၣ်ညါဒီး တထံၣ်ညါန့ၣ် ဝဲက့ၤမံတ့ၢ်ဝဲဒၣ်ဒီးအမိၢ်ဖဲန့ၣ် ဝဲက့ၤမံတ့ၢ်ဝဲဒၣ်ဒီးအမိၢ်ဖဲန့ၣ်တသီဝဲန့ၣ်လၢမုၢ်ဆ့ၣ်ထီၣ်ဒီးဝဲန့ၣ်ဒုး ဝဲဟဲဒီးဝဲန့ၣ် ဝဲဟဲဟဲဟဲဝဲန့ၣ် တထံၣ်ညါန့ၣ် ဖှံလီၤဝဲဒၣ်ဘုဖိဟုဖိန့ၣ် ဖှံလီၤဝဲဒၣ်ဘုဖိဟုဖိတထံၣ်ညါန့ၣ် တၢ်လၢနတဲဖိၣ်ဃဲဒၣ်န့ၣ် အိၣ်ဝဲဒၣ်ဖဲဒဲးန့ၣ်နီၤ တၢ်ဘၣ်ယၤလၢတၢ်စူၤခါယၤန့ၣ်နီၤ ဃုအီၣ်ပၠးဒီးဒ့ၣ်ဖိညၣ်ဖိန့ၣ်နီၤ မၤဝဲတဂၤနီၤ အီၣ်ဝဲဒၣ်လၢဒဲးန့ၣ်ဘၢဘၢနီၤ တထံၣ်ညါန့ၣ် ဝဲအိၣ်တုၤလၢအဘုဖိန့ၣ်ဒုးနီၤ သ့သူလံ သ့သူလံတထံၣ်ညါန့ၣ်နီၤ ပှၤ တၢ်တဲထီၣ်ဝဲဖိၣ်ဃဲနီၤ သူၣ်ဘုသူၣ်ဟုတဂၤလီၤဝဲန့ၣ်နီၤ သူၣ်ဝဲတဂၤနီၤ ဒီးကျီၢ်ခံဒုနီၤ တထံၣ်ညါန့ၣ် အိၣ်ဝဲလၢဒဲးန့ၣ်နီၤ ဝဲသူၣ်သူၣ်ဘုဒီးထီၣ်ဘးညါလၢ တဲဒီဒီနွံနီၤ ဒီဒီနွံတထံၣ်ညါန့ၣ်နီၤ ဝဲသူၣ်ဘုဝဲသူၣ်ဟုဒုဝံၤ ဝဲသူၣ်ဘုဝဲသူၣ်ဟုဝံၤတထံၣ်ညါန့ၣ်ဒုး တၢ်ဒုးပှၤတၢ်ဖံးတၢ်မၤဒုးတအိၣ်လၢၤဘၣ်နီၤ တဲဝဲတထံၣ်ညါဒုး ယကဘၣ်က့ၤမူန့ၢ်ကဒါက့ၤဒီးလၢ တဲဝဲယဖါတံၢ်စီၤပၤဒုးအကျီၢ်လီၤ. အဒုးတဲဝဲပှၤယဟဲမၢအီၣ်အကျီၢ်ဒုးထီၣ်ဘးညါလၢဒီဒီလါလံ ဖဲန့ၣ်ဆၢကတီၢ်န့ၣ် ဝဲကွံာ်ထီၣ်ဒၣ်ဒီးနတဲဖါတံၢ်စီၤပၤအကျီၢ်ခံဒုန့ၣ်နီၤ ဝဲကွံာ်ထီၣ်ဝဲဒၣ်ဒီးဖါတံၢ်စီၤပၤအကျီၢ်ခံဒုဒီးဝဲက့ၤဝဲန့ၣ်နီၤ ဝဲက့ၤက့ၤက့ၤတုၤဝဲလၢတံၢ်စီၤပၤအအိၣ်န့ၣ်နီၤ ကဲအဒုးတံၢ်စီၤပၤဧၢ တဲဝဲ ခါကန့ၣ်ဒုးတဲဝဲ ပှၤယဖံးတၢ်မၤတၢ်လၢစ့ပူၤလၢနၤပူၤဒုးဝံၤလံ တဲဝဲ အဒုးတဲဝဲယဟးက့ၤမူန့ၢ်နၤလၢ တဲဝဲယကျီၢ်တဒု ဒ်သိးလၢတဲဝဲနကျီၢ်ခံဒုမး တဲဝဲယဟးက့ၤမူန့ၢ်ကနၤလံ တဲဝဲ ပှၤနီၤ တထံၣ်ညါန့ၣ်နီၤ ဝဲဟ့ၣ်လီၤက့ၤဝဲနတဲတံၢ်စီၤပၤကျီၢ်န့ၣ် အအံၤ တံၢ်စီၤပၤဧၢ ဒ်သိးလၢ ယတဲနၤန့ၣ်လီၤ တဲဝဲ မ့မ့ၢ်ခါကန့ၣ်ဒုး ယဟ့ၣ်နၤတအိၣ်ဒံးဘၣ် လၢယမၤဘုမၤဟုမ့ၢ်ဝံၤမးဒီး ယမ့ၢ်ဘၣ်ဟ့ၣ်နၤဒီးယကဟ့ၣ်နၤနီၤ ပှၤနီၤ ဖိၣ်ဃဲန့ၣ် ဝဲဟးက့ၤဝဲဒၣ်လၢအဒၢးန့ၣ်နီၤ ဟးက့ၤအိၣ်ဝဲဒၣ်လၢအဒၢးနီၤ အိၣ်ဝဲဒၣ်ဘၣ်ဒီးတနံၤတသီညါဒီးတၢ်ကၢၣ်ထီၣ်သးယဲနီၤ အ့ဟ့ တဲဝဲမိၢ် တၢ်တနံၤညါဒီး ယကလဲၤညီလၢတဲဝဲလၢယဖါတံၢ်တဂၤန့ၣ်အိၣ်ဒံးမ့ၢ် တလဲၤဟးဘၣ်အိၣ်ဘၣ်ဒီးဖးယံာ်လံ မ့ၢ်အသူၣ်ဘုသူၣ်ဟုဒုးဝံၤလံဧါဒီး တယာ်တဘၣ်ဒံးယဲၢ်ဘၣ်တဲဝဲ တထံၣ်ညါန့ၣ် ပှၢ်ဖိၣ်ဃဲအီၤန့ၣ် ဝဲလဲၤဝဲလၢနတဲ ဒ်သိးလၢနတဲဖါတံၢ်ဂၤန့ၣ်အိၣ်န့ၣ်နီၤ လဲၤလၢဖါတံၢ်ဂၤအိၣ်န့ၣ် လဲၤကိးဝဲ ဖါတံၢ် အၢ ဖါတံၢ် အၢ တၢ်ကိးဆၢဒီးဖိဒိၣ် ဒီးတၢ်တတီညါဒီးတထံၣ်မး နတဲနတီလၢလဲၤနၤတဲဝဲ ဒီးခါကန့ၣ်မး နသူၣ်ဘုသူၣ်ဟုဒုးဝံၤလံဧါ တဲဝဲ, အပှၤသူၣ်ဘုသူၣ်ဟုဒုးဝံၤလံမး တဲဝဲ. ဒီးတဲဝဲ ဒီးတၢ်လီၢ်တၢ်ကျဲတလိၣ်န့ၣ်ဒုး နမၤအီၤဒီး အမၤသးယါလီၤ တဲဝဲ, အပှၤယမၤအီၤဒီး တူၢ်နီၣ်မးဒီး ပှၤဒီးတၢ်ဖးဒိၣ်ဒုးဟဲမးတဘျီမး တဲဝဲ. ဘၣ်ဃးလၢတၢ်လီၢ်တဘ့ၣ်န့ၣ် ဝဲတဲဝဲလၢအတၢ်လီၢ်တၢ်ကျဲဒီး ဒီးပှၤနၤဒုး ဖိဒိၣ်နၤဒုး နသဒံဒုးဖးပှဲၤညါ တဲဝဲ, မ့ၢ်လၢဖါတံၢ်မ့ၢ်ထံၣ်ဒုး တဲဝဲ, ဝဲဒုးဖါတံၢ်ကလၤဟးဖါတံၢ်စိၣ်လၢာ်ဝဲဒုး, အပှၤဘၣ်နီတမံၤဝဲလဲၣ်နၤ တဲဝဲ ဖါတံၢ်, တၢ်န့ၣ်ကဟဲအီၣ်လၢ ဒ်သိးလၢယမၢအီၣ်စီၤပၤကျီခံဒုးန့ၣ်, ယနၢ်ဟူထီၣ်ဒီးအ့ဟ့ဒီးမတၤဒုးဟဲသီၣ်တခါလဲၣ်ဒီး ယစံၣ်လီၤယကွၢ်ဒီးအ့ ဘၣ်လၢတၢ်ဖးဒိၣ်တဒုး, ဝဲကအီၣ်လံယၤဒီး တဲဝဲ, ဒီးယတဲအီၤဒီး နအီၣ်မ့ၢ်ဘူၣ်ဒုးနအီၣ်ယၤ, ယတတဲအီၤဒုးအါထံၣ်ဘၣ် ယတဲအီၤပှဲၤန့ၣ်နီၤ, ဘၣ်ဒီးဝဲကနၣ်ဝဲဒုးဝဲပျံၤထီၣ်တၢ်ယၤဒုးနီၤ, ဝဲက့ၤစံၣ်ဝဲထံၣ်န့ၣ်လီၤမၢ်ပ့ၤ တဲဝဲ အီၣ်ယၤဒုးတဘူၣ်လၢၤဘၣ် တဲဝဲ. အိနီၤ, ပှၢ်နၤဒုးဖိဒိၣ်, ပှၤဒုးဖါတံၢ်ဒုးနာ်အီၣ်နၤပြူလီၤ တဲဝဲ, ဒီးဖါတံၢ်နဲနသူၣ်ဘုသူၣ်ဟုဝံၤလံဧါ တဲဝဲ. ဒီးဖါတံၢ်ဒုးသူၣ်ဒုးတဝံၤတဘၣ်ဒီး အိၣ်တ့ၢ်တလဲလၢၤယဘၣ် တဲဝဲ, အိၣ်တ့ၢ်က့ၤဘၣ်တိၢ်ဘၣ်ဒါလီၤ တဲဝဲ, ဒီးလၢဂီၤဒုး ဆိကမိၣ်သးဒုးမ့ၢ်လဲၤသူၣ်ဒုးဝံၤလဲၣ် တဲဝဲ. ဒီးနမ့ၢ်လဲၤသူၣ်လၢဂီၤဒီးအလိၣ်ဘၣ် တဲဝဲ ဖါတံၢ်, ယကလဲၤမၤစၢၤနၤယဲ ယကလဲၤသူၣ်စၢၤနၤဒ် တဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, တၢ်ပအိၣ်ဒၣ်ဒုးနီၤ ပဘၣ်အကိးအထါလိာ်သးကအံၤလီၤ တဲဝဲ, တဘၣ်တၢ်နီတမံၤဘၣ်ဒီး ပှၤမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိဃဲနီၤ, ဝဲလဲၤကၠိဝဲဖါတံၢ်လံနီၤ, လဲၤကိးဝဲဖါတံၢ်, ဝဲဖါတံၢ်, ဟၢ တၢ်ကိးဆၢ, အပှၤဖါတံၢ်ဧၢနီၤ, မ့မ့ၢ်ထံၣ်ညါဒုး ဒ်အီၤ တဲဝဲ, ကလဲၤမၤစၢၤနၤဒ် တဲဝဲ. တထံၣ်ညါန့ၣ် ဝဲဟးထီၣ်ဝဲဒီဖိဒိၣ်ဖါတံၢ်ခံဂၤန့ၣ် ဝဲလဲၤဝဲလၢဖါတံၢ်တၢ်လီၢ်တၢ်ကျဲန့ၣ်နီၤ, လဲၤတုၤတထံၣ်ညါန့ၣ်နီၤ သူၣ်ဘုသူၣ်ဟုတခံဂၤနီၤ, သူၣ်သူၣ်ဝဲဒၣ်မုၢ်ဘၣ်ညါဒီးတၢ်ဝံၤပူယဲနၤ, တၢ်ဝံၤတထံၣ်ညါန့ၣ် ဒ်သိးလၢ ဖိၣ်ဃဲအီၤန့ၣ် တဲဝဲဖါတံၢ်ဧၢ, အဒုးတဲဝဲခဲမုၢ်ဆ့ၣ်ဒုး ယကဘၣ်လဲၤကွၢ်က့ၤဒၣ်လၢ ယဘုယဟုသ့ၣ်တဖၣ်ယဲ, မ့ၢ်ယသူၣ်ဝံၤလံဒုး မ့ၢ်မ့ၢ်ဒီးဒုးဘၣ်ဂီၢ်တဘၣ်ဂီၢ်ဒုးနီၤ ယကလဲၤကွၢ်ကၠူၣ်ပၠးယဲ ခဲမုၢ်ဆ့ၣ်ဒုး, ဒီးနမ့ၢ်လဲၤကွၢ်ကၠူၣ်ဒီးလဲၤကွၢ်ကၠူၣ်ယၤ တဲဝဲဖိဒိၣ်တဘၣ်တၢ်နီတမံၤဘၣ် တဲဝဲ. ပှၤမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်နီၤ, ဝဲလဲၤဒီးဝဲဒၣ်လၢအစ့လၢအနၤန့ၣ်နီၤ, လဲၤဝဲဒၣ်လၢအစ့လၢအနၤန့ၣ်နီၤ, လဲၤကွၢ်ကၠူၣ်ဝဲဒၣ်ဘုဖိဟုဖိနီၤ, တၢ်မဲာ်လီၤညါဒီး လါပြဲၤနီၤ, ပှၢ်ဖျါလါဂ့ၤမးနီၤ. ပှၤဖိၣ်ဃဲကွၢ်ဒၣ် သးဘုဖိသးဟုဖိဒုးဂ့ၤမးယံမးနီၤ, မ့မ့ၢ်တထံၣ်ညါဒီး ပှၢ်တၢ်တနံၤညါဒီး ယမၤအီၣ်ဒ်သိးလၢယကစၢ်တၢ်ယၤဒုးဘၣ်ဒီး ယကန့ၢ်အီၤဒုးအါတစဲးဖိတဲဝဲ. ဆိကမိၣ်ထီၣ်ဝဲဒၣ်လၢသးပူၤန့ၣ်ဃဲနီၤ, ဖိၣ်ဃဲန့ၣ်ဒုးနီၤ, ဖဲန့ၣ်ဆၢကတီၢ်ဒီးတၢ်ဖံးတၢ်မၤဒီး လီၤစှၤလီၤလံနီၤ, အိၣ်ဝဲဒၣ်ယၤန့ၣ်နီၤ, ဝဲအိၣ်အိၣ်ဖဲတၢ်ခံလါတၢ်သၢလါတီၢ်ပူၤန့ၣ်နီၤ, ဝဲနီၤ, ဘုဖိဟုဖိဒုးဘၣ်လီၤလံနီၤ, တထံၣ်ညါဒုးတၢ်ဖံးတၢ်မၤဒုးလီၤပ့ၤပၢၢ်နၤနီၤ, တၢ်ဖံးတၢ်မၤဒုးလီၤပ့ၤပၢၢ်ဒုးပှၢ်ဝဲဒုး တဲဝဲမိၢ်, တထံၣ်ညါဒုးဘၣ်လဲၤအိၣ်ဒီးလၢတီၤလၢဒဲဒီးလီၤနၤတဲဝဲ, ခဲကီးဒုး ပှၢ်ကဘၣ်ကူးဘုကဘၣ်ကူးဟုတဲဝဲ, အအံၤဒုးတဲဝဲ ယဟးက့ၤ ချုးအတချုးဒုးသ့ၣ်ညါဘၣ်, မ့မ့ၢ်လၢမၤဘုမၤဟုမ့ၢ်ဝံၤဒုး ဘၣ်သ့ၣ်သ့ၣ်ဒုးတဲဝဲ ဟးက့ၤဒုးကချုးတဲဝဲ, မၤဘုမၤဟုမ့ၢ်တဝံၤဘၣ်ဒုး ပှၢ်ဘၣ်သ့ၣ်သ့ၣ်ဒုးဟးက့ၤတချုးဒုးဘၣ်တဲဝဲမိၢ်, တဘၣ်တၢ်နီတမံၤအဖိခွါတဲဝဲလဲၤမၤဘိဘှဲတခီ, ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ဝဲလဲၤဝဲဒၣ်လၢဒဲန့ၣ်နီၤ, ဝဲလဲၤဝဲဒၣ်လၢဒဲဒီးကွၢ်ဒၣ်ဒုးဘုဖိဟုဖိဒုးဘၣ်ကူးထီၣ်လံဒီး တထံၣ်ညါန့ၣ်နီၤ ဝဲစးထီၣ်ကူးဝဲဘုဟုလံ ကူးဝဲတဂၤနီၤ မၤဒၣ်တဂၤလီၤတထံၣ်ညါန့ၣ်, ကူးဘုကူးဘုကူးဒၣ်ဖဲန့ၣ်တံာ်တာ်ညီလၢ နတဲ ဒီဒီနွံယဲတဂၤနီၤ, ကူးဝဲတံာ်တာ်လၢဒီဒီနွံအီၤဒီးကူးဝဲဝံၤ, ကူးဝဲဝံၤတထံၣ်ညါဒီး ပှၢ်တၢ်အံၤဒီး ဘၣ်ခိးနီၢ်သၢသီဒီး သၢသီဘၣ်လိ, လိမ့ၢ်ဃ့မးဒီးဘၣ်ကးဒၣ်က့ၤ တထံၣ်ညါန့ၣ် ဝဲလိဘုဃ့လံနီၤ, လိဘုဃ့တထံၣ်ညါဒီး ဝဲကးဒီးဟးက့ၤဝံဖိဒၣ်လၢ ဒဲခီၣ်ထံးန့ၣ်နီၤ တပူနီၤ, ဟးက့ၤဝံဖိဝဲတုၤတထံၣ်ညါန့ၣ်ဒုး ပှၢ်နီၤ, ဝဲပိာ်ဒၣ်တဂၤ တၢ်လၢဖိၣ်ဃဲန့ၣ်, ဝဲပိာ်ဘုနီၤ ပိာ်တပိာ် ပိာ်တပိာ်ပှၢ်နီၤ ပိာ်ဒၣ်ဒုးဝံၤလံ ပိာ်ဝဲဒၣ်ဝံၤတထံၣ်ညါန့ၣ် ဘုဒုးတၢ်န့ၢ်ညီဖးအါဖိယဲနီၤ, တၢ်န့ၢ်ဖးအါဖိယဲဒီး တၢ်ဒုးယဘၣ်ဟ့ၣ်အီၤဒီးယဖါတံၢ်စီၤပၤဒုးတနီၤတဲဝဲ, ယကစၢ်ဒုးဘၣ်အီၣ်တနီၤနီၤ, ဖဲန့ၣ်ဆၢကတီၢ်န့ၣ် ဝဲက့ၤဝဲလၢအဒၢးန့ၣ်နီၤ, တၢ်ဝဲတ့ထီၣ်ဘုဖီဖဲဒဲး လူၤပိၢ်ထီၣ်ဝဲဒၣ်နဒဲးဘုဖီဖဲဒဲးန့ၣ်, အဘုဖဲဒဲးန့ၣ်နီၤ ဝဲက့ၤဒၣ်လၢအဒၢးဒုး ပှၢ်တၢ်အံၤ မိၢ်နီၤ တထံၣ်ညါဒုး ယဖံးဒၣ်မၤတၢ်ဒုးဝံၤလၢာ်လံတဲဝဲ, ဒီးဆိကမိၣ်သးယကလဲၤညီလၢ တဲဝဲယဖါတံၢ်စီၤပၤဝဲဒၣ် မ့ၢ်လၢကဃ့ယၤဘုဒုး မ့ၢ်ကဃ့ယၤစံးအါလဲၣ်ဒုး ပှၤယတဲလီၤတံၢ်ဒုးတသ့ယဲဘၣ်တဲဝဲ. ဒီးနီၤ ကွၢ်လၢကဃ့နၤလီၤတဲဝဲ မၤတဘၣ်ဘၣ်နီၤ ဖိခွါတဲဝဲ, တၢ်လၢ ပှၤကဲလၢကၠီၤလိၣ်ကၠီၤပၤနီၤ ပှၤကဲလၢတၢ်ဒိၣ်တၢ်ထီယၤန့ၣ်ဒုး ကွၢ်လၢ ပှၤမ့ၢ်သးဃ့နၤဒီး မ့ၢ်ဃ့နၤ 10 ဒီး 10, မ့ၢ်ဃ့နၤ 20 ဒီး 20 လီၤ. ပတၢ်လၢပှၤတဒူၣ်န့ၣ် တထံၣ်ညါန့ၣ် ဝဲလဲၤဝဲလဲၤတံၢ်စီၤပၤအီၤန့ၣ်, ဝဲလဲၤလဲၤတုၤလၢတံၢ်စီၤပၤအီၤန့ၣ် ပှၤနီၤ, ဖိဒိၣ်ဒီး ခါကန့ၣ်ဒုး နမၤဘုမၤဟုဒုးဝံၤလံဧါနၤ တဲဝဲ. တဲဝဲ ဘုဖိဟုဖိဒုးမၤဝံၤလံမး တဲဝဲ ဖါတံၢ်တထံၣ်ညါဒုး တဲဝဲ, လၢနဘုဖိဒ်သိးနကျီၢ်ငါန့ၣ်မး တဲဝဲ, မ့ၢ်နကဟံးယ့ၢ်လၢဘုန့ၣ် မ့ၢ်နကဟံးယ့ၢ်စ့အါလဲၣ်နၤ တဲဝဲ ဖါတံၢ်. မ့မ့ၢ်ဖါတံၢ်ဒုး ဖါတံၢ်ဟံးတအါဘၣ် တဲဝဲ, ဖါတံၢ်ဒုးကမၤ 50 လဲၣ် တဲဝဲ. အ့ဒီးဖိဒိၣ် တဲဝဲ တမ့ၢ်ဘၣ် တဲဝဲ, ဒီးနဒၣ်ရၤဒီး နလဲၤမၤအီၣ်စ့လဲၤမၤအီၣ်နၤဖဲလဲၣ်နၤ တဲဝဲ. ပှၤတဒံးဘၣ်ဂၤဘၣ်အံၤ တဲဝဲ ယလဲၤမၤအီၣ်စ့လဲၤမၤအီၣ်နၤဒုး ဒ်သိးလၢတၢ်လီၢ်တလီၢ်န့ၣ်, တၢ်လီၢ်တလီၢ်န့ၣ်ဒုး ယဖါတံၢ်ဒုးလဲၤဟ့ၣ်န့ၢ်ယၤလဲၣ်နီၤ, လၢအပူၤကွံာ်န့ၣ်ဒုး တဲဝဲ ပှၤလဲၤမၤဒုးတဘူၣ်ဘၣ် တဲဝဲ. ဒီးယဲဒၣ်ဒီးယဆိကမိၣ်ဒီး ယတၢ်လီၢ်တၢ်ကျဲတအိၣ်ဘၣ်ဒီး, ဒီးယန့ၢ်ဒီးတၢ်လီၢ်တၢ်ကျဲတက့ၢ်ဒီး အပိၢ်ဘၣ်ယဒီး ခါကန့ၣ်ဒုး ယမၤဒုး လီၤပျီဒုးန့ၢ်ထီၣ်ဖးလဲၢ်ဖးလဲၢ် ဖးလဲၢ်ထီၣ်ဖိလံယဲ တဲဝဲဖါတံၢ်. လၢတၢ်န့ၣ်ဒုးလိၤဖဲလဲၣ်လိၣ်လိၣ်လဲၣ် ဒီးလိၤဝဲဖဲနတဲ အိၣ်ဒီးတၢ်ဖးဒိၣ်အိၣ်တလိၣ်န့ၣ် တဲဝဲ. အ့ဒီးနတၢ်ဒုးနလဲၤမၤဒုးဖးဘူၣ်ယမး တဲဝဲနၤ ဖိဒိၣ် တဲဝဲနၤ တမ့ၢ်ပှၤကလီကလးပှၤထါမဒါမး တဲဝဲနၤ. တဲဝဲ မၤဒ်န့ၣ်လီၤ တၢ်လီၢ်တၢ်ကျဲတအိၣ်ဒီးဖါတံၢ် တဲဝဲ, ဘၣ်မၤဝဲဒၣ်ယၤန့ၣ် တဲဝဲ. ပှၤနကစီၤပၤကနၣ်အ့ဟ့ဒီး ဖိဒိၣ်ဖိၣ်ဃဲတၢ်ဒုး တမ့ၢ်ပှၤကလီကလးပှၤမုၢ်ဆ့ၣ်မုၢ်ဂီၤပှၤထါမဒါဘၣ် တဲဝဲ, ပှၤတၢ်ကဘၣ်မ့ၢ်ပှၤမိၢ်ပှၤနီၢ်လီၤ. တၢ်လီၢ်တၢ်ကျဲတလိၣ်န့ၣ်မး ယၤမးယလဲၤမၤတဘူၣ်နီတဘျီဒီး လၢဝဲဒၣ်တဂၤဒုးလဲၤမၤဝဲဘူၣ်ဒီး ပှၤနီၤ, တၢ်ဒုးတမ့ၢ်ပှၤကလီကလးဘၣ် တၢ်လၢဖိၣ်ဃဲတၢ် ထံၣ်ညါဝဲတဲတဲထီၣ်န့ၣ်, တဲဖါတံၢ်ဧၢ တဲဝဲ နမ့ၢ်လီၢ်ကီၢ်က့ၤ ဒ်သိးလၢနဘုနဟု 50 န့ၣ် တဲဝဲ ပှၤမၤက့ၤနပျဲၢ်ဖိဘီၣ်ဖိန့ၣ်နီၤ, လဲၤဝံၤအီၣ်က့ၤ တၢ်ယဲဒၣ်ဒုး ယဟးက့ၤဝံၤဒီး ယတၢ်တအိၣ်နီတမံၤဘၣ်. မ့ၢ်လၢနပျဲၢ်ဖိဘီၣ်ဖိန့ၣ်ဒီး အဝဲလဲၤတီအီၣ်ကဒါက့ၤန့ၣ် ဝံၤလီၤ တဲဝဲ တဘၣ်တၢ်နီတမံၤဘၣ်. လဲၤတီဘိဘိ တဘၣ်နီတမံၤဘၣ် တဲဝဲ ဖိဒိၣ်ဖိၣ်ဃဲ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢကစီၤပၤန့ၣ်နီၤ ဘၣ်တနံၤန့ၣ်နီၤ အဝဲတဲဝဲပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ အအံၤဒုးတဲဝဲလဲၤကွၢ်ဖိဒိၣ်ဖိၣ်ဃဲန့ၣ် လၢကလဲၤဝံၤအီၣ်က့ၤဘုန့ၣ်ဝဲန့ၣ် အဝဲလဲၤဟ့ၣ်န့ၢ်ပျးနၤလီၤ တဲဝဲ. ပှၤနီၤ ဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ် ဝဲလဲၤဝဲဒၣ်လၢနတဲဖိၣ်ဃဲအိၣ်န့ၣ်နီၤ, လဲၤကိးဝဲ ဖိဒိၣ်ဖိၣ်ဃဲ, ဝဲ ဖိဒိၣ်ဖိၣ်ဃဲ, ဟၢ တၢ်ကိးဆၢအီၤ အပှၤတမ့ၢ်ဘၣ်အံၤ ဒီးခါကန့ၣ်ဒုး တဲဝဲကစၢ်စီၤပၤဒုး မ့ၢ်နလဲၤဟ့ၣ်န့ၢ်အီၤလၢ တဲဝဲနဘုဖီန့ၣ်, ဝဲဒုး ဝဲမ့ၢ်ပလဲၤဝါက့ၤဘုမး တဲဝဲ, နတဲအီၤလၢနကဟ့ၣ်အီၤဘု 50 န့ၣ်, ဒီးမ့ၢ်ဘၣ်လဲၤတလဲၤယၤ တဲဝဲ. တထံၣ်ညါန့ၣ် ပျးထီၣ်လီၤသးခံဒီးကစီၤပၤပျဲၢ်ဖိဘီၣ်ဖိန့ၣ်ဒီး လဲၤလဲၤတတုၤဝဲလၢနတဲဖိၣ်ဃဲဒဲန့ၣ်နီၤ, လဲၤတုၤဝဲဒၣ်လၢနတဲဖိၣ်ဃဲဒဲန့ၣ်ဒီး ပှၤန့ၣ်ဖိၣ်ဃဲတဲအီၤန့ၣ် ကဲ သုကစၢ်ထီၣ်ဝါအိၣ်ဖဲဘုဖီပူၤန့ၣ်လီၤ တဲဝဲ. ထံၣ်ညါကစီၤပၤပျဲၢ်ဖိဘီၣ်ဖိန့ၣ်ထီၣ်ဝါလံနီၤ, ဝါဝါဝါနီၤ တကၠိဖိဒီးတၢ် 50 တပှဲၤလံနီၤ, တၢ် 50 ပှဲၤတထံၣ်ညါဒီး ကစီၤပၤပျဲၢ်ဖိဘီၣ်ဖိဒီးဟးက့ၤဝဲန့ၣ်နီၤ, ဟးက့ၤ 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 ဟးက့ၤတုၤဝဲဒၣ်လၢအဒၢးလၢ ဒ်သိးလၢကစီၤပၤခူဝ့ၢ်န့ၣ်နီၤ, ဝဲကစီၤပၤဒီးနီၤ တၢ်ဒုး ဖိဒိၣ်ဖိၣ်ဃဲတၢ်ဒီး ယမ့ၢ်မၤညါလၢ တဲဝဲယမၤဒုးဘၣ်ဒီးကလိၤညါမး တဲဝဲပှၤတၢ်ဒီး အံၤဟ့ၣ်မ့ၢ်ပှၤကညီတဂၤလၢခုဖံးခုမၤနီၤ, ဘၣ်ဃးလၢတၢ်လီၢ်န့ၣ် ဒ်လၢပှၤမၤတဘူၣ်ဘၣ်န့ၣ် ဝဲလဲၤမၤဝဲဘူၣ်ဒီးပှၤတဂၤဒီးဘၣ်ပိတဲဝဲ, ဒီးယဖိမုၣ်အိၣ်တဂၤဒီးဘၣ်ပိလီၤဝဲဒီး ယကဒုးအဲၣ်အီၤဒံးတဲဝဲ. ပှၤနီၤ ဘၣ်တနံၤန့ၣ် ဝဲတဲဝဲပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ, နလဲၤကိးအဖိဒိၣ်ဖိၣ်ဃဲဒံးတဲဝဲ မ့ၢ်ဟဲလၢအိၣ်ထံၣ်နၤတဲဝဲ. တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ်လဲၤဝဲဒၣ်န့ၣ်နီၤ, ဝဲလဲၤလဲၤတုၤဝဲလၢနတဲဖိဒိၣ်ဖိၣ်ဃဲအိၣ်န့ၣ်နီၤ, လဲၤတုၤလၢဖိဒိၣ်ဖိၣ်ဃဲအိၣ်တထံၣ်ညါန့ၣ် ကိးဝဲ ဝဲဖိဒိၣ်ဖိၣ်ဃဲ, အိၣ်ဖိဒိၣ်ဖိၣ်ဃဲ, ဟၢ တၢ်ကိးဆၢ ပှၤတမ့ၢ်ဘၣ်အံၤနီၤ တၢ်တနံၤညါဒီးကစီၤပၤဒုးမၢလီၤနၤနၤတဲဝဲ, မ့ၢ်နလဲၤလၢအအိၣ်နၤတဲဝဲ မ့ၢ်အတၢ်ပိၢ်တၢ်တဲတၢ်ဒီးနၤဒုးကအိၣ်တမံၤမံၤဧါဒီး ပတယာ်တဘၣ်ဘၣ်တဲဝဲ, သ့ၣ်ညါဝဲလၢတဲဝဲ မ့ၢ်မၢလဲၤတလဲၤယၤတဲဝဲ တဘၣ်တၢ်နီတမံၤဘၣ်ဒီး ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး ဒ်သိးလၢတဲ ဒ်သိးဖိၣ်ဃဲန့ၣ်အီၤန့ၣ် အဝဲလဲၤဝဲဒၣ်န့ၣ်နီၤ, ဝဲလဲၤလဲၤလဲၤတုၤဝဲလၢနတဲ ဒ်သိးလၢဖါတံၢ်စီၤပၤအိၣ်န့ၣ်နီၤ, ဝဲလဲၤတုၤဝဲဒၣ်လၢဖါတံၢ်စီၤပၤအိၣ်တထံၣ်ညါန့ၣ်ဒီး ပှၤတဘၣ်ဒီးယတၢ်မနုၤလဲၣ်နၤတဲဝဲတံၢ်စီၤပၤ, အ့ တဒံးဘၣ်ဂၤဘၣ်တဲဝဲ, ခါကန့ၣ်ဒုးတဲဝဲ ပှၤတၢ်လၢနၤတဂၤဒုးနီၤ ဖါတံၢ်ကွၢ်နၤဒုး ပှၤသူၣ်လိၣ်ကီသးလီကီန့ၣ်မၤနၤလၢမၤလဲၣ်နၤတဲဝဲ, အ့ဟ့ၣ်နၤဒီးဒုးတမ့ၢ်ပှၤလၢပှၤခုပှၤစါနီၤ တၢ်လီၢ်တၢ်ကျဲလၢပှၤမၤတဘူၣ်ဘၣ်န့ၣ်ဒီး နလဲၤမၤဘူၣ်အံၤဒုး နအဲၣ်ဒီးဖါတံၢ်အဖိမုၣ်ဒုးတကဲယၤနၤ, အ့ ဝဲဒၣ်ဒုးပအဲၣ်ဒိးနဖိမုၣ်ဘူၣ်ယၤလီၤ တဲဝဲဖါတံၢ်ဧၢ တဲဝဲ တၢ်ဝဲဒၣ်ဒီးပအိၣ်ဒီးပမိၢ်ခံဂၤဒီး တဲဝဲပပၢ်တအိၣ်လၢၤတဲဝဲ, ပအိၣ်ဖိၣ်ဃဲက့ၤဒီးပမိၢ်ဒီး နဲဒၣ်ဒီးနကဲလၢလိၣ်နကဲလၢပၢ်ဒီး ခဲကီးဒုးနဖိမုၣ်ဒုးကွၢ်ဒီးပှၤတဂ့ၤဘၣ်တဲဝဲ, ဒီးတဲဝဲမ့ၢ်တမံၤမ့ၢ်တမံၤန့ၣ်ဒီး ယကစးလီၤတံၢ်ပၠးလၢ တဲဝဲလၢယဖိမုၣ်ဒီး တဲဝဲ ဒီးနီၤ ဖဲန့ၣ်ဆၢကတီၢ်ဝဲကိးဝဲဖိမုၣ်န့ၣ်နီၤ, ကဲဖိမုၣ်တဲဝဲ နဟဲထီၣ်လံထံၣ်နီၤ တဲဝဲ, ပှၤဖိမုၣ်န့ၣ်ဟဲထီၣ်ဝဲဒၣ်န့ၣ်နီၤ, ဖိမုၣ်ဟဲထီၣ်ဝဲန့ၣ် ပှၤကွၢ်ဝဲဒၣ်န့ၣ်, တမ့ၢ်ဘၣ် အဒုးဖိဒိၣ်ဖိဃဲတၢ်ဒုး တဲဝဲ နကွၢ်ဒုးတဘၣ်သူၣ်တဘၣ်သးနီတယၤဒီး, ပှၤဖိဃဲယၤဒုး ပှၤတၢ်တအိၣ်ပှၤတၢ်တယၢၤဘၣ်ယၤဒုး, လီၤကီဝဲလဲၣ်နၤ တဲဝဲပၢ်, ဝဲဒၣ်ဒုးမ့ၢ်မၤဒုးမၤလၢပှၤတၢ်အိၣ်ပှၤတၢ်ယၢၤလၢသထ့ဖိခွါလၢမူးမူးနီၢ်နီၢ်လီၤဒီး, နမၤလၢပှၤဖိဃဲအီၣ်တအိၣ်အီတအိၣ်ဘၣ်ယၤဒုး မၤတဝံၣ်ဘၣ်ဘၣ်တဲဝဲ ပှၤနီၤ, ဒ်သိးလၢနတဲအပၢ်န့ၣ်သးပှံၢ်ထီၣ်ယဲ, အ့ဟ့ဒီးဖိမုၣ်ဒီးတဲတၢ်ဒီးဒုးန့ၢ်ပှၤပိာ်ခွါလၢပှၤမူးပှၤနီၢ်ဒီး, ကွၢ်ဃီၤဝဲဒီးတဘၣ်သူၣ်တဘၣ်သး, ပှၤနီၤ ပၢ်ဒီးသးပှံၢ်ထီၣ်ယဲနီၤ, ဒ်သိးလၢဖိဃဲဒုးမၤတဘၣ်ဘၣ်နီၤ, မဲာ်ဆှးကီၢ်သူၣ်ကီၢ်သးဒီးဝဲဟဲက့ၤဝဲန့ၣ်, ထံၣ်ညါနီၤ ဒ်သိးလၢကစီၤပၤန့ၣ်တဲဝဲအဖိမုၣ်န့ၣ်နီၤ, ဖိမုၣ်နီၤသးတမုာ်နီတစဲးဘၣ်နီၤ, အ့ဟ့ဒီးယမ့ၢ်ဘၣ်အဲၣ်ဒီးဖိဃဲပှၤဖှီၣ်သံယါဂီၤတဂၤဒီး, ပှၤတၢ်ဒုးယကကူသံဝံၤ ယကမၤသံဝံၤအီၤဒ်တဲဝဲ တၢ်လၢဖိဃဲတၢ်တဲဝဲ, ယကွၢ်ဒုးနီၤ တဘၣ်မဲာ်တဘၣ်နါနီတစဲးလဲၣ်နၤ, ပှၤနီၤ ဒ်သိးလၢနတဲကစီၤပၤဖိမုၣ်န့ၣ်ဒုး, တၢ်ကူၣ်အၢကူၣ်သီဒုးအိၣ်လၢအသးပူၤလံနီၤ, တထံၣ်ညါန့ၣ်ဒုး တၢ်ဒုးယကဘၣ်ကူၣ်သံဆိဝဲလီၤ တဲဝဲ ယမ့ၢ်တကူၣ်သံဆိကွံာ်ဘၣ်ဒီး ခဲကီးဒုး ယမ့ၢ်ဘၣ်အဲၣ်တပှၢ်တၢၢ်ဒုး ယအဲၣ်တကဲဘၣ်နီၤ, ဘၣ်တနံၤန့ၣ်နီၤ, ဝဲဟူးထီၣ်ဝဲဒၣ်န့ၣ် ဝဲလဲၤဝဲဒ်သိးလၢနတဲသရၣ်လၢဒွးတၢ်တီ ဒွးတၢ်ဘၣ်တၢ်န့ၣ်အိၣ်န့ၣ်နီၤ, ဝဲလဲၤလဲၤအီၤန့ၣ်နီၤ လဲၤတုၤတထံၣ်ညါန့ၣ် တဲဝဲဖုဧၢ, ခါက့ၤန့ၣ်ဒုးတဲဝဲနဒွးန့ၢ်ယၤဒ်အတၢ်လၢဖိဃဲဖှီၣ်သံယါဂီၤ, အိၣ်ဒီးအမိၢ်ခံဂၤဒုး, မ့ၢ်ယကဘၣ်ကူၣ်သံအီၤကလဲၣ်နၤ တၢ်လၢပှၤတဂၤအံၤတဲဝဲ, ယကွၢ်ဒုးနီၤ တဘၣ်မဲာ်တဘၣ်နါနီတစဲးဘၣ်နီၤ ဒီးယပၢ်န့ၣ် ဘၣ်သူၣ်ဘၣ်သးန့ၢ်ဝဲဒၣ်ဒီးယၤအံၤ, ပှၤအဖုတဲအီၤ တလိၣ်ဘၣ် ဖုဒုးကဒွးနၤဒ်တဲဝဲ, ဖဲန့ၣ်ဆၢကတီၢ်န့ၣ်န့ၣ် ဒ်သိးလၢဖုန့ၣ်ဒွးန့ၣ်နီၤ, ဖုန့ၣ်ဒွးဒွးဒွး ပှၤတဲဝဲတၢ်လၢဖိဃဲတၢ်ဒုး, ဖုဒုးကတဲနၤလိၤလိၤလီၤတဲဝဲ, နကကူၣ်သံအီၤဂီၢ်ဒုးကီမး တဲဝဲတၢ်လၢဖိဃဲတၢ်, နကူၣ်သံအီၤကလီကလးဒုး ပှၤနကူၣ်သံအီၤတန့ၢ်ဘၣ်, နကူၣ်သံအီၤဒုး ပှၤနကဘၣ်ကူၣ်သံအီၤမူးနီၢ်လီၤ တၢ်လၢဖိဃဲတၢ်, အ့ဟ့ဒီး ဒီးဘၣ်ကူၣ်သံအီၤယလဲၣ်နၤတဲဝဲဖု မၤတဘၣ်ဘၣ်တဲဝဲ ဖုဒုး, ကျဲအိၣ်လၢကဟ့ၣ်ကူၣ်နၤဒုး, ကျဲအိၣ်တဘိလီၤတဲဝဲ, အအံၤ, ဒ်သိးလၢတဲဝဲတၢ်ဖးဒိၣ်န့ၣ်အိၣ်တဒုတဲဝဲ, အအံၤတဲဝဲ နလဲၤဃ့တၢ်မၤစၢၤလၢအအိၣ်န့ၣ်တဲဝဲ, အမၤစၢၤနၤမ့ၢ်သ့တပှၢ်တၢၢ်ဒုး, အဝဲကမၤစၢၤနၤနီၤ, အဝဲမၤစၢၤနၤမ့ၢ်တသ့ဘၣ်ဒီးနီၤ အဝဲကတဲနၤလီၤ တၢ်လၢနတဲတၢ်ဖးဒိၣ်တဒုန့ၣ် ဒီးတဲဝဲ မ့မ့ၢ်ကန့ၣ်ဒုး ယကလဲၤဒံးတဲဝဲ, ဒီးအတၢ်အိၣ်လိၤဖဲလဲၣ်နၤတဲဝဲဖု, အတၢ်အိၣ်လိၤလၢတဲဝဲ, ဖိၣ်ဃဲတၢ်န့ၣ် မၤအီၣ်စ့န့ၣ် အကပိာ်ကပၤန့ၣ်အိၣ်ဖဲန့ၣ်လီၤတဲဝဲ, ပှၤတထံၣ်ညါန့ၣ် ကစီၤပၤဖိမုၣ်ဒုးကနၣ်ဝဲလိၤညါလံတၢ်ဒုး, ယကမၢတၢ်ဖးဒိၣ်ဘီကအီၣ်သံသိဝဲဒ်အတၢ်လၢဖိၣ်ဃဲတၢ်န့ၣ်, လဲၤမံပၠးလၢဒဲဆူၣ်ဆူၣ်ယါန့ၣ်ဒုး ဘၣ်န့ၢ်အတီၤပိနီၤ, ဘၣ်တနံၤန့ၣ် စီၤပၤဖိမုၣ်နီၤ ဟူးထီၣ်စံၣ်လီၤန့ၣ် တတဲပၠးမိၢ်ပၢ်တၢ်နီတမံၤဘၣ်နီၤ, ဝဲလဲၤဃီၤဝဲဒၣ်နီၤ ဝဲလဲၤလဲၤဝဲန့ၣ်, တုၤလၢတဲဖိၣ်ဃဲအဒၢ စ့ခိၣ်စ့ဃၢၤန့ၣ်နီၤ တထံၣ်ညါန့ၣ်နီၤ ပှၤနီၤ ဝဲ ကိးထီၣ်ဝဲနတဲတၢ်ဖးဒိၣ်တဒုန့ၣ် အိၣ်တကၠိဖိန့ၣ်ဒုးနီၤ, အတၢ်ဟဲထီၣ်လံနီၤ တၢ်လၢတၢ်ဖးဒိၣ်တဒုန့ၣ်, အတၢ်ဟဲထီၣ်တထံၣ်ညါန့ၣ်နီၤ ပှၤစံးဝဲနတဲ စီၤပၤဖိမုၣ်န့ၣ် ဒီး နကဲပှၤဒူလၢခိၣ်ဒီးနဟဲလၢယအိၣ်ဒီး နဟဲမၤမတၤဒုလဲၣ်နၤ တၢ်လံၤမုၣ်တဲဝဲ, အ့ဟ့ဒီးနၤရၤဒုး ယကွၢ်နၤဒုး ယအီၣ်နၤတဘျဲဘၣ်အံၤတဲဝဲ, အ့နီၤ တမ့ၢ်ဘၣ်ဖု တဲဝဲ ဝံသးစူၤ တဲဝဲ အီၣ်ယၤတဂ့ၤ, ခါကန့ၣ်ဒီး တဲဝဲ ယဟဲလၢနအိၣ်ဒီးပှၤ ယလိၣ်ဘၣ်လၢ ဒ်သိးလၢနတၢ်မၤစၢၤမး တဲဝဲ, ယကမၢနမၤစၢၤယၤမး, အအံၤဒုးတဲဝဲ ယလီၤဘၣ်တၢ်ကီတၢ်ခဲတဲဝဲ, ဒီးယဘၣ်မၤစၢၤနၤမတၤဒုလဲၣ်တဲဝဲ, တလိၣ်ဘၣ်တဲဝဲ နမၤစၢၤယၤမ့ၢ်န့ၢ်တပှၢ်တၢၢ်န့ၣ်ဒုး, ဘၣ်ဃးဒ်သိးလၢ တဲဝဲ ယခူယဝ့ၢ်ယပျဲၢ်ယဘီၣ်န့ၣ် ယကဟ့ၣ်အီၣ်နၤတဲဝဲ, ယကဟ့ၣ်အီၣ်နၤတဝးတဲဝဲ ယကဟ့ၣ်အီၣ်နၤလၢကးကးလၢဘျဲဘျဲအီၣ်လီၤတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, ဒီးလၢယဘၣ်မၤစၢၤနၤမတၤဒုလဲၣ်တဲဝဲ, တမ့ၢ်ဘၣ် တၢ်လၢဖိၣ်ဃဲတၢ်န့ၣ်ဒုး အိၣ်ဒီးမိၢ်ခံဂၤလီၤ, ဖိၣ်ဃဲတၢ်န့ၣ်ဒုး ယကွၢ်ဒုးနီၤ တဘၣ်မဲာ်တဘၣ်နါဘၣ်နီၤ ခါကန့ၣ်, ယပၢ်န့ၣ်နီၤ မုာ်သးန့ၢ်ဝဲဒီးအီၤန့ၣ်နီၤ ယဲဒၣ်တဂၤဒုးနီၤ ယတဘၣ်သိၣ်, ယတဘၣ်သးဒီးအီၤဘၣ်တဲဝဲ, ဒီးတၢ်လၢဖိၣ်ဃဲတၢ်န့ၣ် အိၣ်လီၤဖဲလဲၣ်တဲဝဲ, အ့နီၤ တၢ်လၢဖိၣ်ဃဲတၢ်န့ၣ်ဒုး အဝဲဟဲမၤအီၣ်စ့ဖဲတၢ်လီၢ်တဘ့ၣ်မးတဲဝဲ, ဝ့ၢ်နီၤ တဲဒီးတကးဒုးနကနၣ်ဝဲ အ့ဟ့ဒီးဘၣ်ဒီးဖဲလဲၣ်ဂၤဂၤလဲၣ်နီၤ, တၢ်ဒီးခဲကီးဖိၣ်ဃဲဒုးမ့ၢ်အိၣ်အဖိၣ်ဃဲဒီး, ကဲတဲဝဲ မ့မ့ၢ်ကန့ၣ်ဒုး နလဲၤဟ့ၣ်န့ၢ်ပၠးဖုလၢအဒၢးလၢအတၢ်လီၢ်တၢ်ကျဲဒ်တဲဝဲ, တထံၣ်ညါန့ၣ်နီၤ ပှၢ်န့ၣ်တကစီၤပၤဖိမုၣ်န့ၣ် ဟးက့ၤကိးဝဲဒီးတၢ်ဖးဒိၣ်န့ၣ်နီၤ, ဟးက့ၤကိးဝဲဒီးတၢ်ဖးဒိၣ်နီၤ အဝဲလဲၤလဲၤတုၤဝဲလၢနတဲဖိၣ်ဃဲအိၣ်န့ၣ်နီၤ, ဖိၣ်ဃဲအမိၢ်ထံၣ်ဒီးန့ၣ်နီၤ ပှၢ်နီၤ ဖိၣ်ဃဲအမိၢ်ဒုးပျံၤနၤနီၤ, တၢ်ဖးဒိၣ်ယၤဒုးတထံၣ်ဘၣ်နီတဘျီနီၤ, ဖဲန့ၣ်ဆၢကတီၢ်န့ၣ် လၢအဖိခွါန့ၣ် ဝဲမံဒၣ်န့ၣ်နီၤ, ပှၢ် တထံၣ်ညါန့ၣ် ဝဲကိးဒၣ်ဖိခွါန့ၣ်နီၤ ဝဲကိးဒၣ်ဖိခွါန့ၣ် အါ တဲဝဲ ဟူးထီၣ်ထံ ဟူးထီၣ်ထံ မတၤဒုးဖးဒိၣ်ဟဲတဒုလဲၣ် တဲဝဲ, တထံၣ်ဘၣ်နီတဘျီဘၣ် တဲဝဲ အအံၤဒုးပှၢ်န့ၣ် ဟဲကွၢ်ပၠးတထံၣ် တဲဝဲ, ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲန့ၣ်ဟူးထီၣ်ဝဲဒၣ်န့ၣ်နီၤ ဖိၣ်ဃဲန့ၣ်ကွၢ်နီၣ်ဝဲဒၣ်ဘၣ်နီၤ, တၢ်ဖးဒိၣ်တဒုဒီးတဒုဃီမးလၢ တဲဝဲ ဟဲတိၢ်လိာ်သးဒီးယၤလၢညါတဘျီတဒုန့ၣ်မး, တၢ်တဒုယလီၤမုၢ်နီၤ, ပှၢ်တထံၣ်ညါန့ၣ် ဖိၣ်ဃဲဟူးထီၣ်န့ၣ်ခးလီၤ, ဒီးဘၣ်လီၤဖုတဲဝဲ နဟဲလၢယအိၣ်တဲဝဲ ပှၢ်နီၤ ဖုကွၢ်ထံကွၢ်ထံအ့ၣ်သံထီဒၢနီၤ, ဘၣ်ဒီးပှၤတဂၤအံၤဒုး ဃ့ထးဒ့တခရံာ်တဂၤအံၤလီၤမုၢ်, လၢညါန့ၣ် ဆိကမိၣ်ယကအီၣ်န့ၣ် ဒီးဝဲတဲယၤလၢအီၣ်မ့ၤဘူၣ်ဒီးအီၣ်ဒီးပှၢ် ပှၤတဂၤဒုး မၤဘူးတဘူၣ်ဘၣ်နီၤ, ဖဲန့ၣ်ဆၢကတီၢ်ဝဲတဲဝဲစီၤပၤဖိမုၣ်န့ၣ်နီၤ, အါ တၢ်လံၤမုၣ်ဧၢ တဲဝဲ မ့မ့ၢ်ပှၤတဂၤဒုးဖုဒုးတမၤဘၣ်တဲဝဲ, ဖုထံၣ်ဘၣ်ဝံၤလံ, တဲဝဲ ဖုထံၣ်ဘၣ်ဝံၤလံ, ဘၣ်ဃးလၢဖုတၢ်လီၢ်တၢ်ကျဲန့ၣ် ပှၤလဲၤမၤအီၤတဘူၣ်ဒီး အဝဲဒၣ်န့ၣ်ဒုးလဲၤမၤဘူၣ်ဒီးပှၢ် ဖုတမၤဘၣ် တဲဝဲ, မ့မ့ၢ်တၢ်တဂၤ နမ့ၢ်မၢသးလၢပှၤဂုၤပှၤဂၤဒုးနီၤ, ဘၣ်သ့ၣ်သ့ၣ်ဒီးဖုကမၤစၢၤနၤတဲဝဲ, နမ့ၢ်မၢလၢပှၤတဂၤဒီးပှၤလ့တက့ၤဖုမၤတဘူၣ်ဘၣ်နီၤ, ဖဲန့ၣ်ဆၢကတီၢ်န့ၣ်နီၤ တၢ်ဖးဒိၣ်တဒုနီၤ ဝဲပျံၤဒၣ်ဝဲဖုးဒၣ်ယဲနီၤ, ဝဲပျံၤဒၣ်ဝဲဖုးဒၣ်ဒီး ဝဲက့ၤက့ၤဝဲကစုဒုကစုဒုန့ၣ်နီၤ, ဝဲက့ၤက့ၤဒီးက့ၤအိၣ်က့ၤဝဲဒၣ်လၢတၢ်လီၢ်တၢ်ကျဲန့ၣ် ပှၢ်မ့မ့ၢ်လၢစီၤပၤဖိမုၣ်အီၤဒီးပှံၤထီၣ်ဒၣ်လံနၤ, အ့ဟ့ဒီးတဲဝဲ, တၢ်ဖးဒိၣ်ဒီးတပျံၤတၢ်ဖးဒိၣ်တဒုညါဒီး ဖိၣ်ဃဲဖိသံယၤဂီၤ ကံကံရံဖိတဂၤဒီး ပျံၤထီၣ်ဝဲဒ်န့ၣ်နီၤ တနီၤနီၤတစၢၤစၢၤနီၤ တနီၤနီၤစၢၤစၢၤ ပှၢ် တၢ်ဒုးမၤတသ့မၤတဘၣ်ဘၣ်နီၤ စီၤပၤဖိမုၣ်နီၤ သူၣ်တမံသးတမုာ်တဘၣ်နီၤ, တထံၣ်ညါန့ၣ် ဝဲက့ၤက့ၤက့ၤတုၤဝဲလၢအပၢ်အိၣ်န့ၣ်နီၤ, အပၢ်ကဒီးဖိမုၣ် ဒီးလဲၤဖဲလဲၣ်နၤတဲဝဲ, ဒီးဆိကမိၣ်သး ပှၤဖိၣ်ဃဲတၢ်ဒုးနီၤ ယကွၢ်တမုာ် ယကွၢ်တဘၣ်မဲာ် ယကွၢ်တဘၣ်နၢ်ဘၣ်ဒီး ဆိကမိၣ်သး ယကကူၣ်သံဝဲ ယကူၣ်ဆါဝဲဒီး ပှၢ်တၢ်ဖးဒိၣ်ဒီတဒုမးဒီး မၤဘူးအီၤတဘူၣ်ဘၣ် တဲဝဲဒုး, သးတမုာ်တဘၣ်ပၢ် ယကကူၣ်ဒံးတဲဝဲ, အ့ဟ့ဒီး မ့ၢ်ပှၤတဂၤဒုးတဘၢဘၢညါအံၤဒုး, ယကလဲၤညီလၢနတဲဖုဒီးကးအိၣ်ဒံး ယကမၢဖုဒီးကး ဟဲအီၣ်တူၢ်ဟဲအီၣ်ကလီၤဝဲဒီး အဒီဖိမိၢ်ခံဂၤဒုး ပှၢ်နီၤ တထံၣ်ညါန့ၣ် စီၤပၤဖိမုၣ်န့ၣ်နီၤ တၢ်ကူၣ်ထီၣ်ဒီးလံနၤ တၢ်ဒုး ကဘၣ်လဲၤညီလၢ တဲဝဲလ့ကၠီၤရီဖးဒိၣ်တဖျၢၣ်န့ၣ် အပူၤလီၤ တဲဝဲ တၢ်လၢလ့ဖးဒိၣ်တဖျၢၣ်န့ၣ်အပူၤန့ၣ် အိၣ်ဒီးနတဲဒီးတကးဒီဖိမိၢ်ခံဒုယဲနီၤ ဒီးတကးဒီမိၢ်ဖးခံဒုယဲနီၤ, ပှၢ်နီၤ ဖဲန့ၣ်ဆၢကတီၢ်န့ၣ် ကစီၤပၤဖိမုၣ်န့ၣ်နီၤ သူၣ်တမုာ်သးတမုာ်ဘၣ်နၤနၤ, တထံၣ်ညါန့ၣ်န့ၣ် ဝဲဟူးထီၣ်ဒီးဝဲလဲၤဒီးဝဲနီၤ, ဝဲလဲၤလဲၤတုၤလၢလ့ဖးဒိၣ်တဖျၢၣ်န့ၣ်အပူၤန့ၣ်နီၤ, ဝဲလဲၤတုၤဒၣ်လၢလ့ဖးဒိၣ်တဖျၢၣ်န့ၣ်အပူၤန့ၣ် ဝဲယၢၤထီၣ်ဝဲဒၣ်ဒ်သိးလၢ နတဲဒီးတကးအမံၤသၣ်န့ၣ်နီၤ, ဝဲယၢၤထီၣ်ဝဲဒၣ်ဒီးတကးအမံၤသၣ်န့ၣ်ဒီး အိၣ်တကၠိဖိဒုး နတဲဒ်သိးလၢဒီးတကးဒုးနီၤ ဟဲပၢၢ်ထီၣ်လံနီၤ, အ့ဟ့ဒီး ယအိၣ်လၢခံလၢညါလၢလ့ဖးဒိၣ်တဖျၢၣ်အံၤဒီး အခီၣ်ထံးဒီး တထံၣ်ပှၤဟဲနီတဂၤဒီး ခါကန့ၣ်ဒုး မ့ၢ်ဒီးယဲၢ်မတဂၤဟဲတဂၤဒီးလဲၣ်နၤတၢ်ဒုး, ဝဲဟဲကွၢ်ဟဲကွၢ်ဘၣ်ဒီးလၢ နတဲစီၤပၤဖိမုၣ်န့ၣ်နၤ, ဟဲကွၢ်ဘၣ်ဒီးလၢစီၤပၤဖိမုၣ်ဒီး တၢ်လံၤမုၣ်တဲဝဲ, နဲဒၣ်တဂၤဒုး နတဘျဲအီၣ် နတဘျဲအီၣ်ဒီး နဟဲမၤလဲၣ်ဒီး နဟဲဃုအီၣ်ညါမတၤဒုးလဲၣ်နၤတဲဝဲ, နဟဲဃုနသံအီၣ်ဧါတဲဝဲ, တဒံးဘၣ်ဂၤဘၣ် တဲဝဲဖံတဖုဧၢနီၤ, ခါကန့ၣ်ဒုး တဲဝဲယလိၣ်ဘၣ်နတၢ်မၤစၢၤ, တဲဝဲမၤစၢၤယၤတထံၣ် တဲဝဲဒုး, ဒီးဘၣ်မၤစၢၤနၤမတၤဒုးလဲၣ်တဲဝဲ, ခဲကီးမၤစၢၤနၤမ့ၢ်န့ၢ်လီၤဒီး နကဟ့ၣ်ယၤလၢမတၤဒုးလဲၣ်, အါတလိၣ်ဘၣ်တဲဝဲ, နမၤစၢၤယၤမ့ၢ်န့ၢ်န့ၣ်, မ့ၢ်ဘၣ်ဃးလၢယပျဲၢ်ဖိယဘီၣ်ဖိန့ၣ် ယကဟ့ၣ်အီၣ်နၤဒၣ်တၢ်လီၤနီၤ, ယကဟ့ၣ်အီၣ်နၤ တဝၢ်န့ၣ် ပၢပၢလၢအီၣ်လၢဘျဲအီၣ်န့ၣ်ဝံၤလီၤ တဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤနီတမံၤဘၣ်တဲဝဲ, အလီၤတံၢ်ယၤတဲဝဲ, နတၢ်တဲဒီးနကစၢ်မ့ၢ်တလီၤတံၢ်ဘၣ်ဒီး ပှၤဝဲဒၣ်ဒီး ပမၤစၢၤနၤတမုာ်ယဲၢ်ဘၣ်တဲဝဲ, အါ လီၤတံၢ်လီၤတဲဝဲဖံတဖုဧၢ, ခါကန့ၣ်တဲဝဲနလဲၤမၤသံန့ၢ်လၢပှၤဖိၣ်ဃဲပှၤယၤဂီၤနီၤ, ဒီဖိမိၢ်ခံဂၤန့ၣ်သ့ၣ်တဲဝဲကွၢ်ဒီးတဘၣ်မဲာ်တဘၣ်နါန့ၣ်တၢ်လၢ ယပၢ်မၢယအဲၣ်ဒိးအီၤန့ၣ် ယအဲၣ်အီၤကကဲဝဲလဲၣ်, တၢ်ပှၤတဂၤန့ၣ် ဒိၣ်တၢ်တဂ့ၤတဝါနီတကဲးဒီးတဲဝဲ, ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး ဖုဒီးကးဒီးဖံဒီးကးဒုးနီၤ ကနၣ်ဝဲလိၤညါလံယၤဒီး မ့ၢ်လဲၤမၤစၢၤဒုးကအီၣ်ဘၣ်ဒီး ဆူးဆါဖဲန့ၣ်ဒီးတပစၢ်နီၤ, အၢဒီးတဲဝဲ, မ့ၢ်ဘၣ်လဲၤတလဲၤယၤနီၤ. တထံၣ်ညါန့ၣ်အီၤန့ၣ် ဒ်သိးလၢတဲအမိၢ်တဒုန့ၣ် အဖါတဲအီၤ, ကဲ အဒုးတဲဝဲပှၤမုၣ်ပှၢ်ဧၢ နဲဒၣ်ဒုးအိၣ်ခိးနၤလ့ဖဲ တလိၣ်ဘၣ်, မ့မ့ၢ်ပှၤဒူလၢခိၣ်ဖိဒုး ပှၤသူခိၣ်ဖိဒုးတဲဝဲ, ယလဲၤတဂၤဒုးယမၤန့ၢ်ဒၣ်တၢ်လီၤတဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်တဲဝဲ. တထံၣ်ညါန့ၣ်နီၤ ပှၤဝဲဃိးထီၣ်ဝဲဒၣ်ဒီးစီၤပၤဖိမုၣ်န့ၣ် ဝဲလဲၤလီၤနၤ, ဝဲလဲၤလဲၤလဲၤဝဲန့ၣ်နီၤ ပှၤစီၤပၤဖိမုၣ်န့ၣ်နီၤ လဲၤဟ့ၣ်န့ၢ်အီၤန့ၣ်နီၤ အအံၤ တဲဝဲအဒၢးဒုးတၢ်တဖျၢၣ်လီၤ တဲဝဲဖုဒီးကးဧၢ တဲဝဲ. တထံၣ်ညါနီၤ ပှၤနီၤ ဒ်သိးလၢဖိၣ်ဃဲအမိၢ်ဒုး ထံၣ်ထီၣ်ဝဲဒၣ်ဒုးပျံၤတၢ်ဖုးဒၣ်ယဲဒီး အ့ဟ့ဒီး စီၤပၤဖိမုၣ်နီၤ ဟဲကိးဒီးလၢဒီးတကးဖးဒိၣ်တဒု ကမၤထီၣ်ဝဲကလဲၣ်အံၤဒုး ပှၤတထံၣ်ညါန့ၣ်ဒီး ပှ့ၤနီၤ တထံၣ်ညါဝဲကိးဝဲအဖိခွါန့ၣ်, အၢ ဖိခွါဖိၣ်ဃဲ, ဖိၣ်ဃဲ, ဂဲၤဆၢထၢၣ်တခီတဲဝဲ, အအံၤဒုးပှၤ ဒီးတကးတဒုတပြံဒီးတကးဘၣ် တဲဝဲမိၢ်တဲဧၢ, အအံၤဒုး နမ့ၢ်တဃိးဒီးဘၣ်ဒုး ခဲကိာ်ဒုးကအီၣ်ပှၤလီၤ တဲဝဲအအံၤဒုး, ပှၤတထံၣ်ညါန့ၣ် ဖိၣ်ဃဲဒီးဃိးအီၣ်ဖျိနၤနီၤ, အ့ဟ့ဒီးနီၤ ပှၤဖိၣ်ဃဲကွၢ်ဝဲဒၣ် တၢ်လၢစီၤပၤဖိမုၣ်ဒီးတဘၣ်လဲၣ်နီၤ နဘၣ်ကူၣ်ဆးကူၣ်အၢကူၣ်သီမၤယၤတဘၢဘၢဒီး နအဲၣ်ယၤမ့ၢ်တကဲဘၣ်ဒီးတလိၣ်ဘၣ်တဲဝဲ, ယတအဲၣ်နၤယဲဘၣ်တဲဝဲ, ယအိၣ်ဒီးယမိၢ်န့ၣ် ယအိၣ်သ့လီၤတဲဝဲ, ယဖံးအီၣ်မၤအီၣ်သ့ဒၣ်တၢ်လီၤ, တဘၣ်လိၣ်လၢနကူၣ်အၢကူၣ်သီယၤတမီၢ်န့ၢ်ဘၣ်. ဖဲန့ၣ်ဆၢကတီၢ်ဒုး ဒီးတကးဒုးတဲ, နၤဒုးနကဘၣ်က့ၤယဆါအီၣ်ဒၣ်ဃီတဲဝဲလံဖိၣ်ဃဲ, တလိၣ်ဘၣ် ယမ့ၢ်ဘၣ်ကဲနဆါအီၣ်န့ၣ်ဒုး ကဲဒၣ်ဝဲနီၤ တဘၣ်ကိၢ်တဘၣ်ဂီၤတၢ်နီတမံၤဘၣ်တဲဝဲ, မ့ၢ်ဘၣ်ကဲဒီးကဲယၤနီၤ. တထံၣ်ညါဒီးဖိၣ်ဃဲဒီးတၢ်ခွဲးလၢခိၣ်လၢဒဲးန့ၣ်, တဲဝဲခါကန့ၣ်ဒုးတလိၣ်ဘၣ် ကဲလၢဒီးတကးဒီဒုညါ, နကနိယၤမ့ၢ်လီၤန့ၣ် တဲဝဲ နမ့ၢ်ဘၣ်အီၣ်ယၤဒီးအီၣ်တဲဝဲ, ယဒၣ်ဒုးယကနိနၤမ့ၢ်လီၤဒီးနီၤ ယကမၤသံဝံၤနၤလီၤ. ဝဲနီၤ ဒီးတကးဒုးနကနၣ်ထံဒၣ်ယအ့ဟ့ဒီး ပှၤတဂၤဒုးစံၣ်ကံရံဒူမ့ၢ်ချ့တဘၢဘၢညါဒုး မၤတထံၣ်တဲဝဲ တၢ်တဘျဲစုတၢ်တဘျဲခီၣ်ဘၣ်ဒီး ပကွၢ်ခီဒုးတဘျါလဲၣ်တဲဝဲ ပတမ့ၢ်သးတဲဃုာ်တဲဂီၢ်ဘၣ်နီၤ. တထံၣ်ညါန့ၣ်နီၤ ပှၤခံဂၤန့ၣ်နီၤ လၢဖိၣ်ဃဲဒီးမဲာ်ညါန့ၣ်နီၤ တၢ်ပျၢၤဒီးသးလံနီၤ တၢ်ပျၢၤဒီးတပျၢၤ တၢ်ပျၢၤဒီးတပျၢၤ ပှၤ ဒ်သိးလၢနတဲဒီးတကးန့ၣ် လီၤလၢဖးလီၤဖၠါ ဖိၣ်ဃဲန့ၣ်လီၤလၢဖးလီၤဖၠါ ပှၤကနိဒီးကနိ ကနိဒီးကနိနီၤ အိၣ်တကၠိဖိန့ၣ်နီၤ တၢ်တဲဝဲဒ်သိးလၢနတဲဒီးတကးတဒုန့ၣ် ဝဲလီၤဘှံးနီၤ လီၤဘှံးတထံၣ်ညါနီၤ ဖိၣ်ဃဲန့ၣ်ကရံးလီၤညီဖဲန့ၣ်ဒီးအဘၣ်အိၣ်နီၤ ပှၤဖိၣ်ဃဲန့ၣ်ဒုး နကမၤသံယၤလီၤဒီး ယကမၤသံဝံၤနၤလီၤ အအံၤဒုးတဲဝဲဖုဒီးကးဧၢ တဲဝဲနၤဒုးတဲဝဲ နအိၣ်နဘၣ်ဟဲကူၣ်အၢကူၣ်သီမၤယၤတဘၢဘၢဒီး ယတဖံးတမၤဘၣ်နတၢ်နီတမံၤဒီးတဲဝဲ အ့နီၤ တထံၣ်ညါဒီးဖုဒီးကးန့ၣ် တၢ်တဲအီၤ အ့ မၤသံယၤတဂ့ၤ တဲဝဲမၤသံယၤတဂ့ၤ တဲဝဲ တၢ်လၢနမ့ၢ်လိၣ်ဘၣ်နမ့ၢ်ထါဘၣ်ဒီး တဲဝဲတဲဘၣ်ယၤနီၤ ယမ့ၢ်ဘၣ်မၤစၢၤနၤဒီး တဲဝဲယကမၤစၢၤနၤနီၤ ပှၤနီၤ ဖဲန့ၣ်ဆၢကတီၢ်နီၤ ပှၤဒူဖိပှၤတဝီဖိဒီးဟဲကွၢ်ဒီဒူၣ်နီၤ အ့ဟ့ဒီးဖိၣ်ဃဲဒီးကနိမးဒီးဒီးတကးဒုဒု ပှၤနီၤ ဖါတံၢ်တၢ်ဟဲကွၢ်ဖုးဘၣ်ညီသး တဲဝဲသးဖိဒိၣ်ဖိၣ်ဃဲတၢ်နီၤ တမ့ၢ်ပှၤကလီကလးပှၤမုၢ်ဆ့ၣ်မုၢ်ဂီၤမုၢ်ဒီးဝဲပှၤတဂၤဒီးပှၤမိၢ်ပှၢ်နီၤမး ပှၤနီၤ တထံၣ်ညါဝဲန့ၣ် ဝဲတဲ ဒ်သိးလၢဖုဒီးကးန့ၣ်က့ၤတဲဝဲ နမ့ၢ်တက့ၤဘၣ်ဒုး ယကမၤသံဝံၤနၤခါန့ၣ်ခါန့ၣ်လီၤ တဲဝဲ မ့ၢ်ဘၣ်ဃးလၢနၤတဂၤန့ၣ်တဲဝဲ ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး ဒ်သိးလၢစီၤပၤဖိမုၣ်န့ၣ်နီၤ မၤတသ့မၤတဘၣ်ဘၣ်နီၤ တထံၣ်ညါန့ၣ် ဝဲက့ၤဝဲန့ၣ်နီၤ ဝဲက့ၤက့ၤတုၤဒီးလၢအပၢ်အိၣ်န့ၣ်နီၤ က့ၤတုၤဒီးလၢအပၢ်အိၣ်န့ၣ်ဒုး ပှၤနီၤ အပၢ်စံးဖဲလီၤန့ၣ် တဲဝဲတၢ်လၢ ဖိၣ်ဃဲဒၣ်ဒုး တဲဝဲပၢ်ဧၢ မၤဒုးမၤတန့ၢ်ဘၣ် တဲဝဲ မၤတန့ၢ်နီတပူၤဘၣ် တဲဝဲ တၢ်လၢဖိၣ်ဃဲဒၣ် တဲဝဲ မၤတဘၣ်လၢၤယဘၣ် တဲဝဲ အဒုးတဲဝဲ မၤတသ့မၤတဘၣ်ဘၣ် မ့ၢ်ယမ့ၢ်ဘၣ်အဲၣ်ဒိးဒုး ယကအဲၣ်ဒၣ်ဝဲ တဲဝဲ ယကတူၢ်စိက့ၤအီၤဖဲလီၤ တဲဝဲ မၤတသ့မၤတဘၣ်ဘၣ် ယတဲနၤလံမ့ၢ် တဲဝဲ တၢ်လၢဖိၣ်ဃဲဒၣ်န့ၣ် တမ့ၢ်ဖိၣ်ဃဲကလီကလးဘၣ် ယတဲနၤလံ နတဘၣ်လိၣ်မၤကရီကလီကလးဘၣ် တၢ်လၢဖိၣ်ဃဲဒၣ်အံၤ တဲဝဲ ပှၤတထံၣ်ညါဝဲဒုး ပာ်ဒိၣ်သူၣ်ခုသးခုနၤကဲ ပျဲၢ်ဖိဘၣ်ဃိ လဲၤကိးန့ၢ်ယၤဖိဒိၣ်ဖိၣ်ဃဲဒၣ်ဒ် တဲဝဲ မ့ၢ်ဟဲဒ် တထံၣ်ညါန့ၣ်ဒီး ဖိဒိၣ်ဖိၣ်ဃဲန့ၣ် ဝဲလဲၤဝဲဒၣ်န့ၣ်နီၤ ဝဲလဲၤလဲၤတုၤအီၤန့ၣ် နဘၣ်ဒီးယတၢ်မနုၤလဲၣ်နီၤ တဲဝဲတံၢ်စီၤပၤ နီၤတဒံးဘၣ်ဂၤဘၣ် ခါကန့ၣ်ဒုး တဲဝဲ ဒ်သိးလၢယဖိမုၣ်ဒုးနီၤ အဝဲအၢၣ်လီၤယၤလံ တဲဝဲ ယမ့ၢ်ဘၣ်အဲၣ်ဒိးနၤန့ၣ် အဝဲကအဲၣ်ဒၣ်လီၤ တဲဝဲ မ့မ့ၢ်တထံၣ်ညါန့ၣ်ဝဲ ပှၤနီၤတထံၣ်ညါန့ၣ် ဒ်သိးလၢနတဲဖိၣ်ဃဲန့ၣ် တၢ်တဲအီၤ ခါကန့ၣ်ဒုး တဲဝဲဖါတံၢ်စီၤပၤဧၢနီၤ ယအၢၣ်လီၤယအီလီၤနၤဒုး ပှၤတသ့ဒံးဘၣ် တဲဝဲ ခါကန့ၣ်ဒုးတုၤလၢ ယတ့ဒၢးတ့လီၢ် ယတ့ထီၣ်ယခူယဝ့ၢ်မ့ၢ်ဝံၤမးဒီး ယမ့ၢ်ဘၣ်အဲၣ်ဒီးနဖိမုၣ်ဒီး ယကအဲၣ်ဒၣ်ဝဲ ခဲကီးဒုးတဲဝဲ ပှၤနဖိမုၣ်ဒုးကထံၣ်ဆံးဒီးယၤနီၤ ထံၣ်ဒီးဝဲလၢယဟံၣ်ယဃီတဂ့ၤဒီးဘၣ် ခဲကီးန့ၣ်တဲဝဲ ယမၤဆိယဒၢးယလီၢ်မ့ၢ်ဝံၤမးဒီး ယခူယဝ့ၢ်မ့ၢ်ဝံၤမးဒီး ယမ့ၢ်ဘၣ်အဲၣ်နဖိမုၣ်န့ၣ် ယကအဲၣ်ဒၣ်ဝဲ တဲဝဲ ဟ့ၣ်ယၤတၢ်ဆၢကတီၢ်နီၢ်ခံနွံ တဲဝဲ ခံနွံမ့ၢ်ဝံၤအီၤန့ၣ် ဒီးမ့ၢ်ဝံၤစ့မ့ၢ်လ့အီၤန့ၣ် ယကဟဲတဲသကိးဒၣ်ဒီးနၤထံၣ်တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ်ဟးက့ၤဝဲန့ၣ်နီၤ, ဖိၣ်ဃဲန့ၣ်ဟးက့ၤအီၤဒီး ပှၤတၢ်ဒုးမၤသ့မၤတဘၣ်ဒၣ်, ယကဘၣ်တ့ထီၣ်ညီခူ ယကဘၣ်တ့ထီၣ်ညီဝ့ၢ်ဒံးဧါဒီးနီၤ, ယကဘၣ်လဲၤဃ့ညီတၢ်မၤစံၣ်တၢ်မၤစၢၤဒ်သိးလၢ တဲဝဲ သးတကိးလၢတၢ်ဖးဒိၣ်လၢသးမၤနၢၤသ့ၣ်တဖၣ်န့ၣ် မ့ၢ်သးလဲၤဃ့တၢ်မၤစၢၤဒုးမ့ၢ်ကန့ၢ်ယၤတဲဝဲ. ပှၤနီၤ ဘၣ်တနံၤန့ၣ်နီၤ ဖိၣ်ဃဲန့ၣ်နီၤ ဝဲဟူးထီၣ်ဝဲဒၣ်န့ၣ်နီၤ ဝဲလဲၤလီၤဝဲဒၣ်လၢပှၢ်ပူၤန့ၣ်နီၤ, ဝဲလဲၤလီၤဝဲဒၣ်လၢပှၢ်ပူၤတထံၣ်ညါန့ၣ်ဒီး ဝဲလဲၤဝဲလၢတၢ်ဖးဒိၣ်တဒုန့ၣ်အိၣ်န့ၣ်နီၤ. ပှၤတထံၣ်ညါန့ၣ် တၢ်ဖးဒိၣ်တဒုန့ၣ် တၢ်ထံၣ်ထီၣ်ဒီးတၢ်ပျံၤအီၤတၢ်ဖုးအီၤယဲနီၤ. ဒီးပှၤတဲဝဲလံၤဧၢနီၤ လံၤဖိၣ်ဃဲတဲဝဲ နဟဲလၢဖုအိၣ်ဒီးနတၢ်လိၣ်တၢ်ထါအိၣ်ညီမနုၤလဲၣ်နၤတဲဝဲ. အ့ တဲဝဲတၢ်လိၣ်တၢ်ထါဒုးအိၣ်နၤတဲဝဲ, ခါကန့ၣ်ဒုးတဲဝဲ ယလိၣ်ဘၣ်လၢတၢ်မၤစၢၤတဲဝဲ, ယကတ့ထီၣ်ခူ ယကတ့ထီၣ်ဝ့ၢ်မးတဲဝဲ. အါ တလိၣ်ဘၣ်တဲဝဲ နကတ့ထီၣ်ခူ နကတ့ထီၣ်ဝ့ၢ်န့ၣ်ဒုး ပှၤဖုဒုးမၤစၢၤနၤသ့ဒၣ်တၢ်လီၤတဲဝဲ. အဒုးတလိၣ်ဘၣ်တဲဝဲ, ခိးကွၢ်ဝဲခဲမနၤန့ၣ်ဒုး နခူနဝ့ၢ်န့ၣ်ဒုး ကကဲထီၣ်လီၤဘီလီၤမုၢ်လီၤတဲဝဲ. ယကမၢလၢယပျဲၢ်ဖိဘီၣ်ဖိန့ၣ် လဲၤတ့န့ၢ်နၤတဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒုး ဖိၣ်ဃဲန့ၣ်နီၤ သူၣ်ခုသးခုလံယဲနီၤ တၢ်ဒုး ပှၤတ့ထီၣ်ခူတ့ထီၣ်ဝ့ၢ်ဒုးဝံၤလံနီၤ. တၢ်ဒုးဒ်သိးလၢကဘၣ်မၤဒီးလၢတဲ မူခိၣ်န့ၣ်ဒုး ကဘၣ်မၤဒီးဒ်သိးလၢလၢဂ့ၤတၢ်မျၢ်ပလဲယဲလီၤနီၤ. ပှၤတၢ်ဒုးကဘၣ်လဲၤဃုဒီးတၢ်မၤစၢၤလၢဂၤတလိၣ်ဒီးနီၤ. ဝဲဃိးထီၣ်ဒီးဝဲလဲၤဒီးဝဲဒၣ်နီၤ ဝဲလဲၤလဲၤလၢတဲဖုဒွးကးတဒုန့ၣ်အိၣ်န့ၣ်နီၤ. ဖုဒွးကးတဲအီၤ နမ့ၢ်လိၣ်ဘၣ်ယၤဒီး ယကမၤစၢၤနၤန့ၣ်နီၤ. တထံၣ်ညါဒီးဖိၣ်ဃဲဒုးလဲၤလီၤနီၤ. ဖိၣ်ဃဲဒုးဝဲလဲၤလဲၤတုၤဝဲလၢလ့ဖးဒိၣ်တဖျၢၣ်န့ၣ်နီၤ. လဲၤဝဲတုၤလၢလ့ဖးဒိၣ်တဖျၢၣ်န့ၣ်ဒုး ဝဲလဲၤကိးဝဲဒ်သိးလၢ နတဲဖုဒွးကးန့ၣ်နီၤ. ပှၤတထံၣ်ညါန့ၣ် ဖုဒွးကးဒုးဟဲလိၣ်ဖျါထီၣ်သးလံနီၤ. ဖုဒွးကးဟဲလိၣ်ဖျါထီၣ်သးတထံၣ်ညါနီၤ ဖုဒွးကးတဲအီၤ ဘၣ်ဒီးယတၢ်မနုၤလဲၣ်နီၤ တဲဝဲလံၤဖိၣ်ဃဲဧၢ. ပှၤဒီးနတဲမ့ၢ်ယၤလၢခံလၢညါန့ၣ်နီၤ ယမ့ၢ်လိၣ်ဘၣ်တၢ်မၤစၢၤကလဲၣ်ကလီၢ်ဒီး နကမၤစၢၤယၤတမ့ၢ်အီၤ ဒီးခါကန့ၣ်ဒုးတဲဝဲ ပှၤယလိၣ်ဘၣ်နတၢ်မၤစၢၤတဲဝဲ. ယလိၣ်ဘၣ်ဒ်သိးလၢတၢ်မျၢ်ပလဲလၢဂ့ၤလၢဝါန့ၣ် နီၣ်သၢဖျၢၣ်တဲဝဲ. အပှၤသၢဖျၢၣ်ဒုးလိၣ်ဝဲလဲၣ်တဲဝဲ. တလိၣ်ဘၣ်လံၤဖိၣ်ဃဲ မ့မ့ၢ်သၢဖျၢၣ်ပတီၢ်ဖိဒုးနီၤ ဖုဒုးဟ့ၣ်နၤအိၣ်ဒၣ်တၢ်လဲၣ်တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်တဲဝဲ. တထံၣ်ညါန့ၣ်နီၤ ဒ်သိးလၢဖုဒွးကးန့ၣ်နီၤ တၢ်ဟ့ၣ်လီၤဝဲလၢတဲလၢဂ့ၤန့ၣ်သၢဖျၢၣ်နီၤ. တၢ်ဟ့ၣ်လီၤဝဲဒၣ်လၢလၢဂ့ၤသၢဖျၢၣ်တထံၣ်ညါန့ၣ်နီၤ ဝဲဟးက့ၤဝဲန့ၣ် ဝဲဟးက့ၤဟးက့ၤမံဝဲဒၣ်လၢ နတဲအဒၢးန့ၣ်နီၤ လၢမုၢ်နၤခီတထံၣ်ညါန့ၣ် တၢ်ဖးဒိၣ်ဒီးပျဲၢ်ဖိဒီးဘီၣ်ဖိန့ၣ် တၢ်ပျၢၤဝဲဒၣ်ဖဲန့ၣ်န့ၣ်နီၤ နတဲတနၤဃီဃီဒီးတၢ်ဝံၤညီပူၤန့ၣ်နီၤ. ပှၤမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖိၣ်ဃဲန့ၣ်ဂဲၤဆၢကွၢ်ဒၣ်အ့ဒီး ပှၤသးခူသးဝ့ၢ်တဖျၢၣ်နီၤ ကပြုၢ်ကပြီၤမးတဘၢဘၢနီၤ. ပှၤနီၤ ဝဲကိးဝဲဒၣ်မိၢ်န့ၣ် မိၢ်မိၢ်မိၢ်တဲဝဲ နကွၢ်ဒ်ယဲတဲဝဲ ခူဝ့ၢ်ဒုးပှၤကဲထီၣ်လံ တဲဝဲတထံၣ်ညါနီၤ. အမိၢ်ကွၢ်န့ၣ်ဒီးအမိၢ်ဖုးဘၣ်ညီသး ဒီးဖိသဒါ တၢ်ဒုးမၤသးသ့ကလဲၣ်ဒီးမိၢ်တဲနဒၣ် တၢ်လၢပကဲထီၣ်ပှၤကညီန့ၣ် တဲဝဲ မိၢ်ပမၤတၢ်ဂ့ၤန့ၣ် ပထံၣ်တၢ်ဂ့ၤလီၤ တဲဝဲ. တထံၣ်ညါန့ၣ် ဝဲမၤဝဲဒၣ်ဒီးလၢဂ့ၤန့ၣ် ဝဲပျီဒၣ်လၢနူခိၣ်ဒီးန့ၣ် ကပြုၢ်ကပြီၤဒုးဂ့ၤမးနီၤ. ပှၤဒူဖိပှၤဒီပုၢ်ဝဲၢ်ဖဲကွၢ်န့ၣ် ဖုးသံပျီသံအ့ဒီး ဖိၣ်ဃဲဒၣ်ဒီးလၢညါဒီးအခူအဝ့ၢ်တအိၣ်ကဒီးတထံၣ်ညါဒုး အိၣ်ထီၣ်မးဒီးခူဒီးဝ့ၢ်ဒ်လီၤဘီလီၤမုၢ်ညါန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်ဒီးဒုး တ့ထီၣ်ခူဝ့ၢ်တဝံၤလံနီၤ. တလဲၤလၢစီၤပၤအိၣ်ဘၣ်နီၤ. လၢန့ၣ်အီၤဒုးစီၤပၤဒုးအိၣ်ခိးလဲၤဟီဒီး အ့ဟ့ဒီးဖိဒိၣ်ဖိၣ်ဃဲဒၣ်ဒီး အိၣ်ခိးဒီးမုၢ်နံၤမုၢ်သီဒီးဘၣ်လံဒီး တထံၣ်ဟဲပၢၢ်ထီၣ်ဒ်လဲၣ်နၤတဲဝဲ. ပှၤနီၤ တထံၣ်ညါန့ၣ် ဝဲတဲလီၤဝဲပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ အအံၤဒုးတဲဝဲသုလဲၤဝဲလၢဖိဒိၣ်ဖိၣ်ဃဲဒၣ်အိၣ်ဒံးဧါတဲဝဲ. အအံၤဒီးတၢ်ဆၢကတီၢ်ဒီးမုၢ်နံၤမုၢ်သီဒုးဘၣ်လံဒီးတဲဝဲ တထံၣ်ပၢၢ်ထီၣ်ဒ်လဲၣ်နီၤ. တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ်ဟဲဝဲဒၣ်န့ၣ်နီၤ ဝဲဟဲဟဲဒီးပှၤတထံၣ်ဖိၣ်ဃဲဒၢးလၢၤဒီး ထံၣ်က့ၤဒၣ်လၢဝ့ၢ်ဖးဒိၣ်တဖျၢၣ်န့ၣ် အ့ဟ့ဒီး ဝဲလူၤစးဒီးဝဲဒူဖိတဝီဖိဖဲန့ၣ်ဒီး တဲဝဲ တၢ်လၢဖိဒိၣ်ဖိၣ်ဃဲဒၣ်ဒီး အဒၢးလီၢ်အိၣ်လၢဖဲလဲၣ်နၤတဲဝဲ. ဒီးပှၤတဲအီၤဖိဒိၣ်ဖိၣ်ဃဲဒီး အဒၢးမၢတၢ်တဖျၢၣ်န့ၣ်မၢဘၣ်တဲ မ့ၢ်ဝဲလဲၣ် ပှၤဒုးလၢညါဒီးအခူအဝ့ၢ်တအိၣ်ကဒီး ခါကန့ၣ်ဒီး အိၣ်ထီၣ်မးဒီးခူဒီးဝ့ၢ်တဘၢဘၢညါဒုးတမ့ၢ်ဘၣ်တဲဝဲ. ပှၤတဲအီၤတမ့ၢ်ဒီးယလဲၣ် တၢ်တဖျၢၣ်န့ၣ်လီၤဘၣ်တဲ. တထံၣ်ညါန့ၣ် ဖိၣ်ဃဲအီၤန့ၣ် ဆ့ၣ်နီၤအိၣ်ဒၣ်လၢ နတဲ ဒ်သိးလၢဒၢးဝံၤဒီးနီၤ ပှၤနီၤ တထံၣ်ညါန့ၣ် ဝဲလဲၤကိး ဝ့ၢ်ဖိဒိၣ်ဖိၣ်ဃဲ ဝ့ၢ်ဖိဒိၣ်ဖိၣ်ဃဲ. ပှၤတထံၣ်ညါန့ၣ် ဖိဒိၣ်ဖိၣ်ဃဲကိးဆၢဟၢ အပှၤအံၤ ဒီးလၢခံလၢညါဒီး တထံၣ်မးနခူနဝ့ၢ်ကါအံၤဒီး ဖိဒိၣ်ဖိၣ်ဃဲ, ဒီးတဘျီညါဒုး နမၤပသံးမးနခူနဝ့ၢ်တဖျၢၣ်ဒုးတဘၢဘၢညါတဲဝဲ, တဲဝဲမၤတၢ်ဒုးတကဲးတမှဲဒ်လဲၣ် တဲဝဲဖါတံၢ်တဲဝဲ, ဒီးခါကန့ၣ်ဒုးတဲဝဲ ကစီၤပၤဒုးဘၣ်လီၤနၤမးတဲဝဲ, ကစီၤပၤဘၣ်လီၤယၤဒုးလဲၤဝဲလဲၣ်တဲဝဲ, ကဘၣ်ဟဲလၢကစၢ်ဒီးတဲဝဲ ကဘၣ်ဟဲဒီးအဖိမုၣ်ဒီးတဲဝဲ ပှၤတထံၣ်ညါန့ၣ် ဖိၣ်ဃဲဒုးမၤသးခါတံၤတံၤမညီယံလီၤနီၤ, ပှၤနီၤ ကစီၤပၤဘျဲၣ်ဖိဘီၣ်ဖိဒုးမၤတဘၣ်နီၤ, တထံၣ်ညါန့ၣ်ဝဲက့ၤဝဲဒီးနီၤ, ဝဲက့ၤက့ၤတုၤဝဲလၢတံၢ်စီၤပၤအိၣ်န့ၣ်နီၤ, ဝဲက့ၤတုၤလၢတံၢ်စီၤပၤအိၣ်တထံၣ်ညါန့ၣ်နီၤ ပှၤတဲဝဲတံၢ်စီၤပၤဧၢ, မ့ၢ်ဘၣ်ဃးလၢဖိဒိၣ်ဖိၣ်ဃဲတဂၤဒီးတဲဝဲ နကဘၣ်လဲၤကိးလၢ ဒ်သိးလၢနကစၢ်လီၤတဲဝဲ နကဘၣ်လဲၤနဖိမုၣ်လီၤ, ဒ်သိးလၢဝဲဒၣ်ဒုးနီၤ ပှၤပကိးနၢ်ဒီးပကိးနၢ်တန့ၢ်ဘၣ်တဲဝဲ, ဒုးကစၢ်မၢလီၤဝဲဒၣ်ဒီး နကဘၣ်ဟဲလၢ နကစၢ်ဒီးနဖိမုၣ်လီၤတဲဝဲ, အ့ဟ့ဒီး ကၢ်ဒီးလဲၤနၤ ဖိဒိၣ်ဖိၣ်ဃဲတဂၤဒီး ပတဲအီၤမုၢ်နံၤမုၢ်သီဒီးဝံၤလံဒီး တထံၣ်ညါဒီးမၤဒီးဝဲလၢအဂၤတကပၤဒီးကၢ်လဲၤနၤတၢ်ဒီး ပှၤ ဒ်သိးလၢကစီၤပၤဒုးနမၤတသ့မၤတဘၣ်ဘၣ်, မ့ၢ်ဘၣ်လဲၤကိးလၢကစၢ်ဒီး ကလဲၤလီၤတဲဝဲ တဘၣ်တၢ်နီတမံၤဘၣ်. တထံၣ်ညါန့ၣ်ဒီး ဝဲဟူးထီၣ်ဝဲဒၣ်ဒီး နတဲဒီးအဖိန့ၣ်နီၤ, ဒီးအဖိမုၣ်န့ၣ်ဒီး ဝဲလဲၤဃီၤဝဲဒၣ်န့ၣ်, ဝဲလဲၤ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 တုၤဝဲဒၣ်လၢနတဲ ဒ်သိးလၢနတဲ ကၠီဖိၣ်ဃဲအတၢ်လီၢ်တၢ်ကျဲနီၤ ကွၢ်နီၣ်ဝဲတဘၣ်ဘၣ်နၤ အ့ဟ့ဒီး တၢ်လီၢ်တလိၣ်ဒီး လၢညါအိၣ်ဒဲဖိဃးသံတဖျၢၣ်ဒီး ခါကန့ၣ်ဒီး ကဲထီၣ်မးလၢခူလၢဝ့ၢ် လီၤဘီလီၤမုၢ်မးတဘၢဘၢဒီး ပှၤနီၤ ကစီၤပၤဒီးတယာ်တၢ်ခိၣ်တၢ်ခံတဘၣ်နီၤ ဝဲဟးစၢ်ဟးစၢ်နီၤ, ဒ်သိးလၢနတဲဖိၣ်ဃဲနီၤ တၢ်ထံၣ်ကၠိလီၤယဲ ဝ့ၢ်တံၢ်စီၤပၤ တၢ်ကိးလီၤ, ဝ့ၢ်တံၢ်စီၤပၤ ဟၢ, ကွၢ်ကၠိလီၤဘၣ်လၢဖိဒိၣ်ဖိၣ်ဃဲဒီး အ့ ဒီးဖိဒိၣ်ဖိၣ်ဃဲ ကွၢ်နီၣ်က့ၤနတၢ်လီၢ်တၢ်ကျဲတဘၣ်လၢၤမး တဲဝဲတထံၣ်ညါနပၢၤဒ်ရၤလီၤတဲဝဲ, အ့ ပၢၤတၢ်ဒုးတကဲးတမှဲဒ်လဲၣ်တဲဝဲဖါတံၢ်တဲဝဲ, ပှၤဒီးဖါတံၢ်ဒီးမၢလီၤမၢနၤလၢကိၢ်ကိၢ်ဂီၤဂီၤဒီးတဲဝဲ ဒီးနဲဒၣ်တဂၤဒုးနလီၤမၢ်ညီပ့ၤ တဲဝဲလံအီၣ်တချုးတဒးယဲၢ်ဘၣ် တ့ထီၣ်ဒီးခူတ့ထီၣ်ဒီးဝ့ၢ်တဲဝဲ, ပှၤတထံၣ်ညါဒုး ပှၤကစီၤပၤဖိမုၣ်ကွၢ်လၢ ဖိဒိၣ်ဖိၣ်ဃဲဒီး နသးခွါဖိၣ်ဃဲဒီး တမ့ၢ်ပှၤကလီကလးမုၢ်တဲဝဲပှၤတဂၤဒီး ပှၤမိၢ်ပှၤနီၢ်ယဲၢ်လီၤမုၢ်နီၤ တထံၣ်ညါန့ၣ်ဒုး မၤတသ့မၤတဘၣ်ဘၣ်, အအံၤတဲဝဲ ခဲမုၢ်ဆ့ၣ်ဒုး ဖါတံၢ်ဖိမုၣ်ဒီးနၤဒီး ဖါတံၢ်ဒီးကတ့ကဖျီဃုာ်လီၤတဲဝဲအံၤဒုးတဲဝဲ ပှၤနီၤ အၢဒီးတဲဝဲ ကွၢ်လၢနၤလီၤ, တၢ်တခါန့ၣ်ဒုး နဖိမုၣ်အမ့ၢ်ဘၣ်သူၣ်မ့ၢ်ဘၣ်သးဒီးတ့ယၤတဲဝဲ, မ့ၢ်တဘၣ်သူၣ်မ့ၢ်တဘၣ်သးဘၣ်ဒီး တဘၣ်တၢ်နီတမံၤဘၣ်တဲဝဲ, ပှၤဒ်သိးလၢဖိၣ်ဃဲဒီးမၤနီၣ်ကလုၢ်ဆၢဆၢဝဲလီၤနီၤ တထံၣ်ညါန့ၣ်, ပှၤကစီၤပၤက့ၤလၢအခူအဝ့ၢ်တထံၣ်ညါန့ၣ် ဆိကမိၣ်က့ၤဒၣ်တဘၣ်လၢၤနီၤ, ကွၢ်ဝဲဒၣ်အမၤခူဝ့ၢ်တဖျၢၣ်ဒိၣ်နီၣ်မ့ၢ်အခူအဝ့ၢ်သၢဘျီန့ၣ်ဒီး, အ့နီၤ ကစီၤပၤဒီးတယာ်တၢ်ခိၣ်တၢ်ခံတဘၣ်လၢၤနီၤ ပှၤမၤတဘၣ်ဘၣ်တၢ်ဒုး, ကဘၣ်တ့ယဖိမုၣ်ဒီး ကဘၣ်တ့ယဖိမုၣ်လီၤနီၤ တထံၣ်ညါန့ၣ်နီၤ ပှၤနီၤ ကတဲာ်ကတီၤမၤပာ်ဝဲဒၣ်ဒ်သိးလၢ နတဲ တၢ်အီၣ်တၢ်အီတဝံၤလၢၤလံနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဒ်သိးလၢနတဲ ဖိဒိၣ်ဖိၣ်ဃဲအီၤန့ၣ် ပှၤဝဲဟဲဝဲဒၣ်န့ၣ် ဟဲဝဲဒၣ်ဒီးအမိၢ်နီၤ, လဲၤကိးဝဲဒၣ်ဒ်သိးလၢ ဖါတံၢ်လၢညါ လၢလဲၤမၤစၢၤဝဲတၢ်တၢ်န့ၣ်, ဝဲဟဲဒၣ်န့ၣ် ဝဲဟဲဟဲတုၤတထံၣ်ညါန့ၣ်နီၤ ပှၤ ဟဲတုၤတထံၣ်ညါန့ၣ်နီၤ ကစီၤပၤဖိမုၣ်ဒီးကတဲာ်ကတီၤထီၣ်သးဝံၤဘျီညါန့ၣ်နီၤ ပှၤတ့ဃုာ်ပှၤဖျီဃုာ်ဝဲနတဲဖိၣ်ဃဲန့ၣ်နီၤ, ဖိၣ်ဃဲဒီးနတဲစီၤပၤဖိမုၣ်န့ၣ် ပှၤတ့ဃုာ်ပှၤဖျီဃုာ်နီၤ, ပှၤအီၣ်ဝဲဒၣ်ဖဲန့ၣ်နီၤ သၢနံၤသၢနၤလၢပၢပၢအံၤလီၤနီၤ, တၢ်သၢနံၤတၢ်သၢနၤန့ၣ်နီၤ ပှၤအီၣ်တကဲလီၤ ပှၤအီၣ်တကဲလီၤနီၤ ပှၤတၢ်သၢနံၤတၢ်သၢနၤဒီးဝံၤလံနီၤ တထံၣ်ညါန့ၣ်နီၤ, ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိနီၤ ဒူဖိတဝီဖိသ့ၣ်တဖၣ်နီၤ က့ၤအိၣ်က့ၤဝဲ နတဲတဂၤလၢကစၢ်လီၢ် နတဲတဂၤလၢကစၢ်ကျဲန့ၣ်နီၤ မ့မ့ၢ်လၢနတဲဖိၣ်ဃဲအီၤန့ၣ်ဒုး တဲဝဲဒၣ်အမံၤပှၢ်န့ၣ် ကဲ အဒုးတဲဝဲတံၢ်စီၤပၤဧၢနီၤ မ့မ့ၢ်လၢယၤဒုးတဲဝဲပှၤ ယအိၣ်ဖဲဒုးတသ့ဘၣ်တဲဝဲ ယကဘၣ်က့ၤအိၣ်လၢယခူယဝ့ၢ်ဒီး တဲဝဲဒီးယမါလီၤ တဲဝဲ တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲအမိၢ်ဒီး ဒီးအမါန့ၣ် ဟးက့ၤအိၣ်က့ၤဝဲဒၣ်လၢကစၢ်ခူကစၢ်ဝ့ၢ်န့ၣ်နီၤ, တထံၣ်ညါန့ၣ် အိၣ်ထီၣ်က့ၤဝဲဒၣ်ဒီးအပျဲၢ်ဖိတဘီၣ်ဖိယဲနီၤ တၢ်လၢဖိၣ်ဃဲဒၣ်နီၤ, မ့မ့ၢ်ဒ်သိးလၢအပၢ်ဒီးပၢက့ၤဝဲခူဝ့ၢ်ဖဲန့ၣ်နီၤ, ပၢဝဲခူပၢဝဲဝ့ၢ်ဖဲန့ၣ် တဂၤတဖျၢၣ်တဂၤတဖျၢၣ်န့ၣ်, ဖိၣ်ဃဲအီၤဒီးနီၤ ဟးက့ၤအိၣ်က့ၤဝဲဒၣ်လၢနတဲ ကစၢ်ခူကစၢ်ဝ့ၢ်လီၤနီၤ, တထံၣ်ညါန့ၣ် အိၣ်က့ၤဝဲဒၣ်ဒီးဖိဒီးမါနီၤ ဒီးအကစၢ်မိၢ်ဝဲန့ၣ်နီၤ, တဘၣ်လိာ်ကိၢ်တဘၣ်လိာ်ဂီၤလၢၤယဲဘၣ် တၢ်လၢဖိၣ်ဃဲတၢ်န့ၣ်နီၤ တထံၣ်ညါန့ၣ် အီၣ်ဘၣ်က့ၤဝဲဒၣ်လၢနတဲဝံၤဝံၤဆၢဆၢနီၤ လၢဘဲဘဲလီၤနီၤ, အိၣ်ထီၣ်က့ၤဝဲဒၣ်ဒီးအဒံၣ်အဖိဒီးနတဲဖိၣ်ဃဲနီၤ, အဲၣ်ဘၣ်မးလၢစီၤပၤဖိမုၣ်နီၤ စီၤပၤဖိမုၣ်ကူၣ်သံအီၤဒီးနီၤ တဘျီဘၣ်တဘျီဒီးနီၤ, အဂ့ၢ်အကျိၤနီၤ ကတၢၢ်ဖဲလီၤနီၤ တမူတကိး ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်နံၣ်သီလါသီဒီးကဟဲစိာ်န့ၢ်သုလၢနီၤ တၢ်သူၣ်ခုသးခုနီၤ, ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.